စံးဘျုးကစၢ်ယွၤဒိၣ်မး, လၢတနံၤညါအံၤ ပဒိးန့ၢ်ဘၣ်ကဒီး မုၢ်နံၤအသီကဒီးတနံၤ လၢကစၢ်ယွၤကတဲာ်ကတီၤန့ၢ်ပှၤ, ကစၢ်ယွၤဟ့ၣ်လီၤပှၤ, ကစၢ်ယွၤနာ်န့ၢ်ပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ လၢပကအိၣ်မူ မၤလၢပှဲၤ ယွၤအတၢ်တိာ်လၢအိၣ်ဒီးပဝဲတဂၤဘၣ်တဂၤ. အဃိဒီးပစံးဘျုးကစၢ်ယွၤ ဒီးပသးခုဒိၣ်မး လၢကစၢ်ကတဲာ်ကတီၤဒီးဟ့ၣ်ဒံးပဝဲဒၣ်သ့ၣ်တဖၣ်လၢတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, မၤသကိးဘၣ်ဒံးတၢ်လၢသးတဖျၢၣ်ဃီ, အဃိဒီးပစံးဘျုးက့ၤကစၢ်ယွၤန့ၣ်လီၤ. အဒိၣ်ကတၢၢ်ပစံးဘျုးကစၢ်ယွၤ လၢအတၢ်မၤဂ့ၤပဝဲဒၣ်သ့ၣ်တဖၣ်, ဒီးဒ်ယွၤကလုၢ်ကထါစံးဘၣ်ပဝဲဒၣ်သ့ၣ်တဖၣ်အသိး, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. အသိးန့ၣ်ဒီး ပဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်လၢဘၣ်ပှၤ, ဒီးတနံၤညါအံၤ ပစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ပမံဘၣ် ဂ့ၤဂ့ၤဘၣ်ဘၣ်, ပမံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပစံးဘျုးက့ၤကစၢ်ဒိၣ်မးန့ၣ်လီၤ. ဒီးပစံးဘျုးကစၢ်ယွၤလၢမုၢ်တဂီၤအံၤ ပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ကစၢ်အကလုၢ်ကထါသ့ၣ်တဖၣ်ကဆှၢပှၤ, ကနဲၣ်ပှၤကျဲ လၢပကဘၣ်အိၣ်မူဒ်လဲၣ်ဒ်လဲၣ်, ဒ်ကစၢ်အတၢ်တိာ်ကလၢပှဲၤအဂီၢ်န့ၣ်, အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢမုၢ်တနံၤလၢကစၢ်ကတဲာ်ကတီၤဒီးဟ့ၣ်ပှၤအံၤ, ပစးထီၣ်ဘၣ်မုၢ်နံၤအံၤဒီးကစၢ်ယွၤ, ခီဖျိလၢပအိၣ်ဘၣ်လၢကစၢ်အပူၤဒ်သိးအံၤအဃိဒီး ပစံးဘျုးက့ၤကစၢ်ယွၤလီၤ. တၢ်အဆိကတၢၢ် လၢပကမၤအီၤဒ်မ့ၢ်ဒၣ် ပကဟ့ၣ်သကိး တၢ်လၤတၢ်ကပီၤ, ဆၢဂ့ၤလိာ်ပသး, ဆၢဝါလိာ်ပသး, ဒီးခရံာ် လၢအမ့ၢ်ဝဲဒၣ် နံၣ်လၢအဂ့ၤလီၤ, ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး, လီၤဆီဒၣ်တၢ် ပဒီပုၢ်ဝဲၢ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ကိးဂၤဒဲး, ဆၢဂ့ၤဆၢဝါဘၣ် လၢနံၣ်လၢအဂ့ၤ ဂီၤလၢအဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ဒီပုၢ်ဝဲၢ်တနီၤနီၤ လၢအိၣ်လၢထံဂၤကီၢ်ဂၤ လၢဘူၣ်သကိးဘါသကိးတၢ်, ဒီးဒ်န့ၣ်အသိးတနီၤနီၤလၢထံဆၢကီၢ်ဆၢလၢဘူၣ်သကိးဘါသကိးတၢ်, တၢ်အိၣ်တၢ်ဆိး တဒ်သိးလိာ်အသးဘၣ်, တၢ်ဆၢကတီၢ် ဘၣ်သ့ၣ်သ့ၣ်တဒ်သိးလိာ်အသးဘၣ်. ဘၣ်ဆၣ်တနံၤညါအံၤ ပမ့ၢ်တၢ်တမံၤဃီ လၢခရံာ်အပူၤန့ၣ်လီၤ. အဃိသတးန့ၣ်ဒီး ဆၢဂ့ၤဆၢဝါလိာ်ပသး ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါ အတၢ်ဃူတၢ်ဖိး တၢ်မုာ်တၢ်ပၢၤသ့ၣ်တဖၣ်န့ၣ် ကလီၤဘၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီ ကလီၤဘၣ်လၢပဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိကိးဂၤဒဲးအလိၤထူထူတီတီ, မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢအဆိန့ၣ်လီၤ. တနံၤညါအံၤကစၢ်အကလုၢ်ကထါဒုးသိၣ်လိပဝဲဒၣ်သ့ၣ်တဖၣ် လၢ ယဲဒၣ်အံၤ ယမ့ၢ်ကိၣ်မူန့ၣ်လီၤ. ပှၤလၢအဟဲဆူယအိၣ်န့ၣ် တၢ်တသးဝံၤလၢၤဘၣ်အသးဘၣ်, ဒီးပှၤလၢအစူၢ်က့ၤနာ်က့ၤယၤန့ၣ် တၢ်တသူလၢၤဘၣ်အသးလၢထံဘၣ်. အသိးန့ၣ်ဒီးတနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပဟဲဆူကစၢ်အအိၣ် ဒ်သိးဒီးပကဒိးန့ၢ်ဘၣ် နီၢ်သးအတၢ်အီၣ် လၢတနံၤညါအံၤအဂီၢ်, အဃိဒီး ပစံးဘျုးကစၢ်ယွၤ, ဒီးတချုးလၢ ပစးထီၣ်ဒံး ပတၢ်ဘူၣ်တၢ်ဘါအံၤန့ၣ်ဒီး အဆိကတၢၢ် ပကဘါထုကဖၣ်ကွဲမုာ်ကစၢ်ယွၤ, ပကဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်ယွၤအစုပူၤ, မ့ၢ်ဝံၤမးဒီးပကစးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ပဘါထုကဖၣ် တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, နကလုၢ်ကထါ အတၢ်အၢၣ်လီၤအီလီၤ လၢပှဲၤဝဲဒၣ်ဒိၣ်မး, ဒီးနမ့ၢ်ကစၢ်လၢ တီဒီးအကလုၢ် လၢမၤစၢၤပဝဲဒၣ်သ့ၣ်တဖၣ်, အိၣ်ဒီးပဝဲဒၣ်သ့ၣ်တဖၣ်လၢပတၢ်အိၣ်မူပူၤ, ဒီးတၢ်ခဲလၢာ်ခဲဆ့သ့ၣ်တဖၣ်အံၤ လၢအကတီၢ်အကတီၢ်ဒၣ်ဝဲန့ၣ် ဂ့ၤဝဲဒၣ်ဒိၣ်မးအဃိဒီး ပစံးဘျုးက့ၤကစၢ်န့ၣ်လီၤ. ယွၤပကစၢ်ဧၢ, ပတၢ်အိၣ်မူလၢကစၢ်ကတဲာ်ကတီၤဒီးကစၢ်ဟ့ၣ် ကစၢ်ပာ်မူဒံးပဝဲဒၣ်သ့ၣ်တဖၣ်အံၤန့ၣ်, ကစၢ်အတၢ်တိာ်အိၣ်လၢလၢပှဲၤပှဲၤန့ၣ် ပသ့ၣ်ညါကစီဒီန့ၣ်လီၤ. ဘၣ်ဆၣ်ယွၤပကစၢ်ဧၢ, အါစုအါဘျီဒ်ကစၢ်အတၢ်တိာ်ကလၢထီၣ်ပှဲၤထီၣ်အဂီၢ်န့ၣ်, ပတပာ်သူၣ်ပာ်သးဘၣ်, ပတဂုာ်ကျဲးစၢးဒီးဃုဒီးအိၣ်မူဘၣ်. အဃိဒီးယွၤပကစၢ်ဧၢ, တနံၤညါအံၤ ပတၢ်အိၣ်မူလၢကစၢ်ယွၤအဂီၢ်န့ၣ် တဘျီဘျီန့ၣ် ကဲထီၣ်ဝဲဒၣ်တၢ်လၢအတတုၤထီၣ်ထီၣ်ဘးန့ၣ်လီၤ. အဃိသတးဒီးကစၢ်သးဘိယွၤဧၢ, တနံၤညါအံၤ ပစံးဘျုးကစၢ် လၢပအိၣ်ဘၣ်လၢကစၢ်အပူၤ, လၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, လၢကကတိၤတၢ်ဒီးပဝဲဒၣ်သ့ၣ်တဖၣ်, ကနဲၣ်ပှၤဒီးကဆှၢပဝဲဒၣ်သ့ၣ်တဖၣ် ဒ်သိးဒီး ပကမ့ၢ်ဖိသ့ၣ်တဖၣ်လၢအိၣ်မူ ဒ်တၢ်ဘၣ်ကစၢ်အသးလၢထီၣ်ပှဲၤထီၣ် အဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, တနံၤညါအံၤ ပသးခုဒိၣ်မးလၢပအိၣ်ဘၣ်လၢနပူၤ လၢနကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်ဆၢကတီၢ်တကတီၢ်အံၤအဃိဒီးတၢ်ဘျုးလီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးက့ၤကစၢ်ဒိၣ်မး လၢတနံၤညါအံၤပအိၣ်ဒီးယွၤအပှၤဂီၢ်မုၢ်ကိးဂၤဒဲး လၢပာ်ဖှိၣ်ထီၣ်ပသးလၢသးတဖျၢၣ်ဃီ, ဒီးဟဲဒီးသုးဘူးဘၣ်သးဆူကစၢ်အခီၣ်ထံးမဲာ်ညါ, ခီဖျိလၢကစၢ်ဟ့ၣ်ဒံးပဝဲဒၣ်သ့ၣ်တဖၣ်တၢ်ဆၢကတီၢ်သ့ၣ်တဖၣ်, ဒီးတနံၤညါအံၤပတၢ်ဟဲ ယွၤပကစၢ်ဧၢ, အိၣ်ဒီးတၢ်ဂ့ၢ်အကလုာ်ကလုာ်မံၤမံၤသ့ၣ်တဖၣ်လီၤ. တၢ်ဝံတၢ်ယိးအဃၢအစူၢ်သ့ၣ်တဖၣ် ပပာ်ထီၣ်လၢကစၢ်အလိၤလီၤ. ဒ်န့ၣ်အသိးပတၢ်ဂ့ၢ်လၢအကီအခဲသ့ၣ်တဖၣ် ပမၤတဘၣ်ဘၣ် ပသုးကျဲၤတဘၣ်ဘၣ်အဃိဒီး ပပာ်ထီၣ်လၢကစၢ်အလိၤလီၤ. ပနီၢ်ခိတၢ်တအိၣ်ဆူၣ်တချ့သ့ၣ်တဖၣ် ကသံၣ်ကသီလၢကမၤဘျါက့ၤပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ တအိၣ်တလၢပှဲၤအဃိဒီး ပပာ်ထီၣ်လၢကစၢ်အလိၤလီၤ. ဒီးပတၢ်သူၣ်ကၢ်သးလီသ့ၣ်တဖၣ်, ပတၢ်သူၣ်ဘၣ်ဒိသးဘၣ်ဒိသ့ၣ်တဖၣ်, ပမဲာ်ထံမဲာ်နိလၢအကိၢ်အဂီၤသ့ၣ်တဖၣ်လၢအလီၤဝဲဒၣ်လၢတနံၤဘၣ်တနံၤအပူၤန့ၣ်ဒီး ယွၤပကစၢ်ဧၢ, ပမၤတသ့ဘၣ်အဃိဒီး ပအးလီၤလၢကစၢ်အစုပူၤလၢလၢပှဲၤပှဲၤလီၤ. ယွၤပကစၢ်ဧၢ, တၢ်ဘျုးဒိၣ်မး လၢနကွဲမုာ်ပဝဲဒၣ်သ့ၣ်တဖၣ် ဒီးနတူၢ်လိာ်ပတၢ်ဝံတၢ်ယိးအဃၢအစူၢ်သ့ၣ်တဖၣ်လၢနကမၤဖှံထီၣ်န့ၢ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. ပၢ်ယွၤဧၢ, ပဒိးအးလီၤက့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤ စးထီၣ်လၢခီၣ်ထံးတုၤလၢအဝ့ၢ်တစု, ဃုာ်ဒီးယွၤပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ်, ဒီးတၢ်ပီးတၢ်လီ စဲးဖီကဟၣ်သ့ၣ်တဖၣ်, camera သ့ၣ်တဖၣ်ခဲလၢာ်လၢကစၢ်ယွၤအစုပူၤလီၤ. တၢ်သ့ၣ်တဖၣ်အံၤ ပအၢၣ်လီၤ လၢအမ့ၢ်ဝဲဒၣ် မ့တမ့ၢ်လၢကစၢ်အဃိန့ၣ်ဒီး ကဲထီၣ်လိၣ်ထီၣ်မနုၤမးတသ့ဘၣ်. မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့ဘၣ်န့ၣ် ပအၢၣ်လီၤလၢလၢပှဲၤပှဲၤန့ၣ်လီၤ. အဃိဒီးပၢ်ယွၤဧၢ, သးကညီၤဒီးဆိၣ်ဂ့ၤ လဲၤတၢ်ဒီးပှၤကိးဂၤဒဲး အဒိၣ်ကတၢၢ် ကတဲာ်ကတီၤန့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ဆၢကတီၢ်နၣ်ရံၣ်ခဲအံၤ လၢယွၤအပှၤဂီၢ်မုၢ်ကိးဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ယွၤအပှၤဂီၢ်မုၢ်ကိးဂၤဒဲး လၢအိၣ်လၢကစၢ်အပူၤ လၢဆၢကတီၢ်ဖဲအံၤသ့ၣ်တဖၣ် ကစၢ်ကဖှူဝဲသ့ၣ်ကိးဂၤဒဲးလၢကစၢ်သးမုၢ်စီဆှံ, ကစၢ်ကမၤပှဲၤက့ၤဝဲသ့ၣ်ကိးဂၤဒဲး ခီဖျိလၢ တၢ်လၢတၢ်ပှဲၤလၢဟဲခီဖျိလၢကစၢ်, ဒီးတနံၤညါအံၤ တၢ်အိၣ်လၢကစၢ်အပူၤ ကဒိးန့ၢ်က့ၤသးတၢ်ဂံၢ်တၢ်ဘါ, ကဒိးန့ၢ်က့ၤ တၢ်အိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, မုၢ်တဂီၤအံၤ ပစံးဘျုးကစၢ် လၢမုၢ်တနံၤလၢကစၢ်ကတဲာ်ကတီၤဒီးဟ့ၣ်ပှၤ ဒီးပသူၣ်ခုသးခုဒီးသူၣ်ဖှံသးညီဘၣ် လၢကစၢ်အပူၤ လၢဂီၤဒီးကတီၢ်နၣ်ရံၣ်ခဲအံၤအဃိဒီးတၢ်ဘျုးလီၤ. တၢ်တလၢတပှဲၤ မ့ၢ်အိၣ်ဒီးပဝဲဒၣ်သ့ၣ်တဖၣ်အါမး ဘၣ်ဆၣ်တၢ်လၢတၢ်ပှဲၤဒီးကစၢ်လီၤ. ယွၤပကစၢ်ဧၢ, သးကညီၤကွၢ်ကပၤ တၢ်ဂံၢ်စၢ်ဘါစၢ် ဒီးတၢ်တလၢတပှဲၤသ့ၣ်တဖၣ်လၢအိၣ်လၢပှဲၤတဂၤဘၣ်တဂၤအပူၤ, တူၢ်လိာ်က့ၤပှၤ ဒီးပၢဒီးပၢၤက့ၤပတၢ်အိၣ်မူဒ်တၢ်ဘၣ်ကစၢ်အသး ထဲလၢခရံာ်မံၤအဃိပဃ့နၤ, ပစံးဘျုးက့ၤနၤ ဒီးပဟ့ၣ်လီၤအးလီၤက့ၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တနံၤညါအံၤ ထါသးဝံၣ် လၢပကသးဝံၣ် စံးထီၣ်ပတြၢၤသကိးကစၢ်ယွၤ, ထါသးဝံၣ်အသီနီၣ်ဂံၢ် 65, 65, ယ့ၣ်ၡူးအိၣ်ဖျဲၣ်လၢတဲကူပူၤ, အိၣ်ဝဲဒၣ်လွံၢ်ဆၢ, ပကသးဝံၣ်ဒီး စံးထီၣ်ပတြၢၤသကိးကစၢ်ယွၤကိးဆၢဒဲးန့ၣ်လီၤ. ထါသးဝံၣ်အသီ 65, ယ့ၣ်ၡူးအိၣ်ဖျဲၣ်လၢတဲကူပူၤ. ဂ့ၤန့ၢ်ကပြုၢ်န့ၢ်ကလုၢ်သ့လၢမုၢ်ခီ, ဟဲမၤကပီၤထီၣ်ပသးလၢအခံ, စးလၢမုၢ်ထီၣ်လၢအဖျါလၢအဖီခိၣ် နဲၣ်ပကျဲဆူကစၢ်အဂီၢ်ထံး, အိၣ်လၢအစုပူၤ ဝ့ၢ်လီၤမၤအလီၢ်န့ၣ်, မံလၢတဲကူပူၤလၢကျီအသကိး ပှ့ၤဒိၣ်, တၢ်နမုာ်ဟဲလၢထံဒီးကီၢ်ဂၤ, လၢအဂ့ၤဒီးတုၤဟဲလၢကစၢၢ်ခိၣ်, တၢ်လၢပလဲၤလၢအအိၣ်လၢထံကျါ တၢ်လုၢ်ဒိၣ်ပှ့ၤဒိၣ်ကစၢ်အံၤတကွၢ်ဘၣ်, လၢဒီးတၢ်မျၢ်န့ၣ်တသးလီၤဝဲဘၣ်. ဂ့ၤန့ၢ်တၢ်အံၤလၢကစၢ်ယ့ၣ်ၡူးအမဲာ်ညါ, မ့ၢ်လၢပသးအတၢ်ဘူၣ်အတၢ်ဘါ တၢ်ဘျုးလီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်မုၢ်တဂီၤအံၤ ကစၢ်အကလုၢ်ကထါကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ခံကရံၣ်သူး အဆၢဒိၣ် 5 အဆၢဖိ 17 န့ၣ်လီၤ. လံာ်ခံကရံၣ်သူး အဆၢဒိၣ် 5 အဆၢဖိ 17 န့ၣ်လီၤ. မၤသးဒ်န့ၣ်ဒီး, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. မုၢ်တဂီၤအံၤ ပသးခုဒိၣ်မး, ဒီးပစံးဘျုးက့ၤကစၢ်ယွၤ, လၢကစၢ်ကတဲာ်ကတီၤဒီးဟ့ၣ်လီၤပှၤ ပတံၤသရၣ်လုၢ်ဒိၣ်ပှ့ၤဒိၣ်, လၢအမ့ၢ်ဝဲဒၣ်ပတံၤသရၣ် Diamond န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပတံၤသရၣ်အစုပူၤ လၢကဟ့ၣ်ခီဟ့ၣ်နီၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဂီၢ်န့ၣ်လီၤ. တၢ်ဆိကတၢၢ်ဒ်တစံးဘျုးက့ၤကစၢ်ယွၤတသ့ဘၣ်. စံးဘျုးကစၢ်ယွၤဒိၣ်မး လၢအပာ်မူဒံးပှၤလၢဟီၣ်ခိၣ်လၢစိၤကီစိၤခဲအဆၢကတီၢ် ပချုးန့ၢ်ဘၣ် စိၤလၢတၢ်ဖံးတအိၣ်တၢ်မၤတအိၣ်အပူၤန့ၣ် ကစၢ်ယွၤပာ်ဖျါသးလၢယမ့ၢ်ယွၤ စိၤလၢညါခီတတီၤ ပဆိကမိၣ်လီၤပသးလၢ ပတၢ်မၤအိၣ်, ပဆိကမိၣ်လီၤပသးလၢပဘၣ်ဘျုးဘၣ်ဆိၣ်ဂ့ၤလၢပဃိလိၤလိၤဘၣ်လိၤလိၤ, ဘၣ်ဆၣ်တနံၤညါအံၤကစၢ်ယွၤဒုးနၢ်ပၢၢ်ပှၤတၢ်ရှဲရှဲလဲလဲလၢ တမ့ၢ်လၢသုအဃိဘၣ် မ့ၢ်ဒၣ်လၢယဃိလီၤ. ပသ့ၣ်ညါဘၣ်အါဟ့ၣ်ဝဲစိၤဆၢကတီၢ်လၢပကသ့ၣ်ညါဒီးကလၢၤဘၣ်ကစၢ်တၢ်မ့ၢ်တၢ် တစံးဘျုးကစၢ်ယွၤပအိၣ်တက့ၢ်ဘၣ်. သးခု အဲၣ်ဒိးအိၣ်ဒံးလၢစိၤလၢကီန့ၢ်ဝဲအံၤဒံး ဘၣ်မနုၤ အဲၣ်ဒိးကလၢၤဘၣ်ဒ် ကစၢ်ယွၤမ့ၢ်ကဒိၣ်န့ၢ်ကထီန့ၢ်ဒံးထဲလဲၣ်. ဒီးတကးဒံးဘၣ် စံးဘျုးက့ၤတၢ်အိၣ်ဖှိၣ်ခိၣ်နၢ် ပတၢ်အိၣ်ဖှိၣ်သရၣ်လၢဟ့ၣ်ဒံးအတၢ်ခွဲးတၢ်ယာ် တနွံတဘျီဖိလၢတၢ်လီၢ်အံၤ လၢရၤလီၤဘၣ်ကစၢ်ယွၤကလုၢ်ကထါအဃိ တၢ်ဘျုးဒိၣ်မးလီၤ. တနံၤညါအံၤ ပကဒုးသ့ၣ်နီၣ်လီၤက့ၤပသး ဒီးပကဆိကမိၣ်ဘၣ်ဃးဒီးတၢ်အသီ တၢ်အသီ ဒ်ပှၤပၢၢ်လီၤဆ့ၣ်နီၤဖးဖျါတ့ၢ်ဝဲဒၣ် လံာ်စီဆှံတဆၢလၢပသ့ၣ်ညါဘၣ်အီၤ, လံာ်စီဆှံတဆၢလၢပမၤအီၤန့ၢ်ဝဲဒၣ်ကိးဂၤဒဲး ပရူးအီၤဘၣ်ဝဲဒၣ်ကိးဂၤဒဲးလီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤ, ပှၤတဂၤဂၤအဃိန့ၣ် ပှၤကိးဂၤဒဲးလီၤ. မ့ၢ်ဘၣ်နသးဒီးနထၢနုာ်ဖးနမံၤဖဲန့ၣ်သ့စ့ၢ်ကီးလီၤ. စီၤ Diamond မ့ၢ်အိၣ်လၢခရံာ်အပူၤ အခီပညီမ့ၢ်အိၣ်လၢခရံာ်အပူၤ, ဒီးမ့ၢ်တအိၣ်လၢခရံာ်အပူၤလီၤ. တနံၤညါအံၤ ပကဆိကမိၣ်လီၤပသးလီၤ. အဝဲအံၤမ့ၢ်တၢ်ကါဒိၣ်လၢတနံၤညါအံၤ ပတၢ်အိၣ်မူအပူၤလီၤ. မ့ၢ်အိၣ်လၢခရံာ်အပူၤန့ၣ် တဲဝဲဒၣ်ကဲထီၣ်တၢ်အသီ အဃိန့ၣ် ပကဆိကမိၣ်သကိးတၢ်လၢတၢ်အသီတၢ်မ့ၢ်တၢ်သ့ၣ်တဖၣ်န့ၣ်, တၢ်ဘၣ်တ့အတိခိၣ်ဒီးတၢ်ဘၣ်တ့အခီၣ်ထံးန့ၣ် တၢ်ခဲလၢာ်န့ၣ်မ့ၢ်ဝဲဒၣ်တၢ်အသီလီၤ. တၢ်အသီစံးတၢ်န့ၣ် ဒိကနၣ်ကစၢ်ယွၤအကလုၢ်, အိၣ်ဝဲဒၣ်လၢယွၤတၢ်ဒိးပၢဒိးဆှၢအဖီလာ်, ဒီးအိၣ်ဝဲဒၣ်လၢယွၤအဂၢၢ်အပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်အသီလီၤ. ဒီးအဂၤတမံၤန့ၣ် တၢ်လၢတၢ်အသီန့ၣ် အဝဲအိၣ်ဒံးဒၣ်လၢ company လၢအထုးထီၣ်ဃာ်အီၤအစုပူၤလီၤ. တတုၤလၢမတၤမးအစုပူၤဘၣ်. ဒီးအဝဲန့ၣ် အတၢ်လဲၤခီဖျိတအိၣ်စ့ၢ်ကီးဘၣ်, အနာ်အဆၣ်တၢ်မနုၤမးတအိၣ်ဘၣ်, မ့ၢ်တၢ်အသီလီၤ, နကွၢ်အီၤအသီလီၤ, နကလဲၤစံးအီၤလၢ မတၤတဂၤသူဃာ်အီၤလံအဃိန့ၣ် လၢနံၣ်ဖိတခါဟးဂီၤတစဲး, လၢအံၤဖိတခါဟးဂီၤတစဲး တသ့ဘၣ်, အသီအိၣ်ဒၣ်လၢခီပနံၣ်အစုပူၤလီၤ, မတၤမးတသူအီၤဒံးဘၣ်အသီ. တနံၤညါအံၤ ကစၢ်ယွၤမၤသီက့ၤပှၤလၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤ ဘၣ်ဆၣ်ခီဖျိလၢမုၢ်မဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ်အံၤ တဒိကနၣ်ကစၢ်ယွၤအကလုၢ်, ပတတဲလၢမိၢ်ဒိၣ်ပၢ်ဒိၣ်လၢၤဘၣ်, ပကတဲလီၤက့ၤလီၤလၢပသးလီၤ. မ့ၢ်လၢပတဒိကနၣ်ကစၢ်ယွၤအကလုၢ်, ဒီးပတဒိးပၢဒိးဆှၢပသးလၢကစၢ်ယွၤဘၣ်, ပအဲၣ်ဒိးဒိးပၢဒိးဆှၢဒၣ်ပသးလၢပှၤကညီ ပှၤလၢအအိၣ်ဒီးလီၢ်လၤ, ကျိၣ်စ့, ဒီးပတအိၣ်လၢယွၤအဂၢၢ်ပူၤဘၣ်, ပအဲၣ်ဒိးအိၣ်ဒၣ်လၢမုၣ်ကီၤလံၢ်အဂၢၢ်ပူၤ, ပှၤဟီၣ်ခိၣ်ဖိအဂၢၢ်ပူၤ, တၢ်သ့ၣ်တဖၣ်အံၤန့ၣ် ဒုးကဲထီၣ်ပှၤ, ပှၤတဂၤဂၤတအိၣ်လၢခရံာ်အပူၤ, ဒီးအခီပညီမ့ၢ်ဝဲဒၣ်တၢ်အလီၢ်လံၤ, ဒီးအခီပညီန့ၣ်မ့ၢ်ဝဲဒၣ်တၢ်အလီၢ်လံၤလီၤ. ပကဲထီၣ်တၢ်အလီၢ်လံၤ, ခီဖျိလၢ ပတဒိကနၣ်ကစၢ်ယွၤအကလုၢ် ပတအးလီၤပတၢ်အိၣ်မူလၢကစၢ်ယွၤအစုပူၤ, ဒီးပတအိၣ်လၢယွၤအဂၢၢ်ပူၤ, တုၤနအိၣ်လၢယွၤအဂၢၢ်ပူၤန့ၣ် တဘၣ်တဲလၢ ပှၤကညီတဂ့ၤ, ယဟဲလၢတၢ်လီၢ်ဖဲ လီၤဆီဒၣ်ဆၢကတီၢ်နၣ်ရံၣ်ခဲအံၤ ဝဲပထံပကီၢ်, ကီၢ်ပယီၤအပူၤန့ၣ် တနီၤနီၤစံးလီၤသးလၢအဂီၤ, တနီၤနီၤစံးလီၤသးလၢအလါ, ဒီးကွၢ်လီၤသးတလိၤဘၣ်. ဘၣ်ဆၣ်ခရံာ်တၢ်အိၣ်ဖှိၣ်ဖဲန့ၣ် ယထံၣ်ပှၤဘူၣ်ဂၤ ဆီဖိခံဘ့ၣ်, အဂီၤတဘ့ၣ် အလါတဘ့ၣ်, ဘၣ်ဆၣ်အိၣ်လၢဂၢၢ်ပူၤ ယွၤအဂၢၢ်ပူၤအဃိန့ၣ် အဲၣ်လီၤသးဒိၣ်မး, တဘၣ်တဲလၢပှၤကညီတဂ့ၤ, ထဲဆၣ်ဖိကီၢ်ဖိဒၣ်လဲာ် အိၣ်လၢယွၤအဂၢၢ်ပူၤထံၣ်လၢအဲၣ်လီၤဘၣ်, တတဲလီၤသးလၢယမ့ၢ်တၢ်အဂီၤ ယမ့ၢ်တၢ်အလါဘၣ်. လဲၤဒီးမ့ၢ်တနာ်ဟဲကွၢ်အိၣ်ခဲအံၤနီၤ, ဆီဖိခံဘ့ၣ် အဂီၤတဘ့ၣ် လါတဘ့ၣ် အဲၣ်လီၤသးဒိၣ်မး, ဘၣ်မနုၤအိၣ်လၢယွၤအဂၢၢ်ပူၤ. အဃိန့ၣ်တနံၤညါအံၤ ပမ့ၢ်တအိၣ်လၢဂၢၢ်ပူၤန့ၣ် ပကအိၣ်လၢဂၢၢ်ချၢန့ၣ် မၤသးဒ်သိးပဆိကမိၣ်လီၤပသး, ပအဲၣ်ဒိးဒိးသန့ၤပသးလၢပတၢ်မ့ၢ်တၢ်အဖီခိၣ်, အဝဲန့ၣ်မ့ၢ်ဝဲဒၣ်တၢ်လီၤပျံၤဒိၣ်မးလီၤနီၤ. ဒီးစးထီၣ်လၢ ပတဒိကနၣ်ကစၢ်ယွၤကလုၢ်အဃိန့ၣ် ပတမ့ၢ်လၢပှၤသ့ၣ်တဖၣ်လၢအိၣ်လၢခရံာ်အပူၤဘၣ်. ပမ့ၢ်ပှၤသ့ၣ်တဖၣ်လၢအိၣ်လၢ တၢ်လၢအထီဒါခရံာ် လၢအမ့ၢ်ဝဲဒၣ် Antichrist လၢအမ့ၢ်ဝဲဒၣ်မုၣ်ကီၤလံၢ်အစုပူၤ အဃိသတးဒီး ပမ့ၢ်ဝဲဒၣ်တၢ်အလီၢ်လံၤ ဒီးခီဖျိလၢ မိၢ်ဒိၣ်ပၢ်ဒိၣ်တဒိကနၣ်ကစၢ်ယွၤအကလုၢ်ဒီး က့ၤလဲၤတုၤဝဲဒၣ်လၢမုၣ်ကီၤလံၢ်အစုပူၤဘီန့ၣ် ဒ်သိးကသ့ၣ်ညါက့ၤဝဲဒၣ်ကစၢ်လၢအမ့ၢ်တၢ်အဂီၢ်န့ၣ် မုၣ်ကီၤလံၢ်တြီဃာ်အမဲာ် ထံၣ်တၢ်တသ့လၢၤဘၣ်, ကွၢ်တၢ်တဖျါလၢၤဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်သ့ၣ်ညါဝဲဒၣ်ပှၤတဂၤအတၢ်အုၣ်သးလီၤတံၢ်လီၤဆဲးလီၤ. ပှၤတဂၤအံၤန့ၣ် မ့ၢ်အိၣ်ဒီးတၢ်ထူးတၢ်တီၤန့ၣ် မတၤတဂၤဟဲတဲအီၤကစၢ်ယွၤအကလုၢ်ကထါထဲလဲၣ်ထဲလဲၣ် တဒိကနၣ်ဝဲဘၣ်န့ၣ် ပှၤဒ်န့ၣ်စါန့ၣ် မုၣ်ကီၤလံၢ်ဆိၣ်ဂ့ၤအီၤ, မုၣ်ကီၤလံၢ်ဟ့ၣ်ဃာ်အီၤ တၢ်ထူးတၢ်တီၤလၢလၢပှဲၤပှဲၤ. ပှၤတနီၤနီၤန့ၣ် ဒ်အသးအတၢ်တိာ်ပာ်အသိး, မ့ၢ်မၤန့ၢ်တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤန့ၣ် တဃၣ်က့ၤသးဆူကစၢ်ယွၤအအိၣ်ဘၣ်န့ၣ်, အဝဲန့ၣ်မုၣ်ကီၤလံၢ်မၤအိးထီၣ်န့ၢ်အီၤကျဲလီၤလီၤဆီဆီ, မၤလိဘၣ်တၢ်, မၤလိဘၣ်တၢ်, အဝဲဆိကမိၣ်လီၤသးလၢကစၢ်ယွၤဆိၣ်ဂ့ၤသး, တၢ်ကီတၢ်ခဲအပူၤန့ၣ် သးမၤလိဘၣ်တၢ်, ဒီပုၢ်ဝဲၢ်, နတအိၣ်လၢခရံာ်အပူၤန့ၣ် တမ့ၢ်တၢ်ဆိၣ်ဂ့ၤဟဲလၢယွၤဘၣ်. နအိၣ်လၢမုၣ်ကီၤလံၢ်အပူၤန့ၣ် မ့ၢ်ဒၣ်တၢ်မၤနၤဒ်သိးနကတုၤဆူကျဲတၢ်ဟးဂီၤအဂီၢ်လီၤ. မုၣ်ကီၤလံၢ်န့ၣ် တတဲနၤလၢယမ့ၢ်မုၣ်ကီၤလံၢ်ဘၣ်. ယကဆှၢ ယကဘၣ်လဲၤလၢလရာ်, နကဘၣ်ပိာ်ယခံ, တမၤနၤဒ်န့ၣ်ဘၣ်. မၤသးဒ်သိးတနံၤညါအံၤ ပှၤလၢအဘူၣ်ထိၣ်ဘူၣ်ဆီဘူၣ်ထီသ့ၣ်တဖၣ် သ့ၣ်ညါဝဲခဲလၢာ်လီၤ. ဒုးအိၣ်ဒုးအီၣ်ဃာ်ဝဲဒၣ်လၢလၢပှဲၤပှဲၤ, မ့ၢ်ဆူးမ့ၢ်ဆါကူစါယါဘျါဝဲ, တမ့ၢ်လၢကအိၣ်ဝဲဒၣ်တစိၤသးဒီးဆၣ်ဖိကီၢ်ဖိဝဲန့ၣ်အဂီၢ်ဘၣ်. အဆၢကတီၢ်ဘၣ်ဒိၣ်တုာ်ခိၣ်ပှဲၤန့ၣ် ကလဲၤဆှၢဝဲလၢဒဲး, ကဆှၢလၢဒဲးန့ၣ် ကမၤန့ၢ်ဝဲဒၣ်အပှ့ၤဂ့ၤဂ့ၤအဂီၢ် ဒုးအီၣ်နၤအဆၣ်, တဘၣ်ဆိကမိၣ်လၢ ပကစၢ်အဲၣ်ပသ့ပှၤ, ဒုးအီၣ်ပှၤတၢ်လိၣ်လံၤသ့မ့ၢ်ဆံး, ပမ့ၢ်ဘၣ်ဆူးဘၣ်ဆါ, တၢ်မ့ၢ်စူၢ်မၤန့ၢ်ပလီၢ်ပကျဲ, တဘၣ်ဆိကမိၣ်လၢအအဲၣ်ပှၤန့ၣ်, တနံၤညါအံၤမုၣ်ကီၤလံၢ်န့ၣ်ဒ်န့ၣ်လီၤ. ကဆှၢနၤဆူလရာ်အဂီၢ်ဆိၣ်ဂ့ၤနၤ, ဘၣ်သ့ၣ်ညါလီၤပသး, တၢ်ဆိၣ်ဂ့ၤလၢပမၤန့ၢ်ဃာ်အီၤန့ၣ် မ့ၢ်အီၤအဟဲလၢယွၤအအိၣ်ဧါ, မ့ၢ်အဟဲလၢမုၣ်ကီၤလံၢ်, နမ့ၢ်တအိၣ်လၢခရံာ်အပူၤန့ၣ် သ့ၣ်ညါတၢ်လၢနမၤန့ၢ်သ့ၣ်တဖၣ်န့ၣ် မုၣ်ကီၤလံၢ် မၤနၤဒ်သိးနတသ့ၣ်ညါက့ၤယွၤလၢအမ့ၢ်တၢ်တဂၤဒီး နတက့ၤဆူအအိၣ်အဂီၢ်န့ၣ် တၢ်မၤတံာ်တာ် တၢ်မၤကးတံာ်ဃာ်နမဲာ် အဃိန့ၣ် နကထူၣ်ဖျဲးလၢတၢ်ထူၣ်ဖျဲးဝဲန့ၣ်တညီဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်န့ၣ် ပမၤအီၤလၢပဂံၢ်ပဘါပစိပကမီၤတနၢၤဘၣ်. ပှၤတနီၤနီၤန့ၣ် မ့ၢ်သ့ၣ်ညါလီၤသးလၢ ယအိၣ်ဂ့ၤဂ့ၤဝါဝါဒ်န့ၣ် ကမ့ၢ်ဝဲဒၣ်တၢ်ဘၣ်ယွၤကစၢ်အသးလီၤန့ၣ်, မုၣ်ကီၤလံၢ်ဟ့ၣ်အီၤတၢ်နၢ်ပၢၢ်တၢ်သးဆးဒ်သိးအဝဲန့ၣ် တမၤဘၣ်အၢတၢ်လၢဟီၣ်ခိၣ်အဃ့ၢ်မူဘၣ်, အိၣ်မူဝဲဒၣ်ဝး ဂ့ၤဂ့ၤဘၣ်ဘၣ်. ဘၣ်ဆၣ်တနံၤညါအံၤ ကစၢ်ယွၤကလုၢ်ကထါတဲဝဲဒၣ်လၢ ပှၤတဂၤဂၤန့ၣ် မ့ၢ်အိၣ်လၢခရံာ်အပူၤမး ကကဲထီၣ်ဝဲဒၣ်တၢ်အသီ တတဲဝဲဒၣ်လၢပှၤတဂၤန့ၣ် အိၣ်မူဂ့ၤဂ့ၤဘၣ်ဘၣ်ဒီးတမၤတၢ်ဒဲးဘးအဃိကဲထီၣ်ပှၤအသီဘၣ်နီၤ. တဲဝဲဒၣ်လၢမ့ၢ်အိၣ်လၢခရံာ်အပူၤမးကဲထီၣ်ပှၤအသီ. ဘၣ်ဆၣ် ပှၤတဂၤဂၤမ့ၢ်အိၣ်လၢခရံာ်အပူၤနီၢ်နီၢ်န့ၣ် တမၤတၢ်ဒဲးဘးဘၣ်. အဝဲန့ၣ်ပဘၣ်သ့ၣ်ညါလီၤပသး, ပဘၣ် check လီၤက့ၤပသးလီၤ, ပအိၣ်လၢခရံာ်အပူၤတအိၣ်လၢ လံာ်စီဆှံတဲဝဲဒၣ်, တတဲဝဲဒၣ်လၢပှၤတဂၤအံၤဘါယွၤဆူၣ်ဆူၣ်အဃိကဲထီၣ်ပှၤအသီဘၣ်နီၤ, တဲဒၣ်ဝဲလၢမ့ၢ်အိၣ်လၢခရံာ်အပူၤအဃိကဲထီၣ်တၢ်အသီလီၤ. ဘၣ်ဆၣ်ပှၤတဂၤဂၤန့ၣ် မ့ၢ်အိၣ်လၢခရံာ်အပူၤန့ၣ် တဘါယွၤအိၣ်ဝဲတကဲဘၣ်. တတဲစ့ၢ်ကီးဝဲလၢပှၤတဂၤန့ၣ် ဒိးစူၢ်ဒိးဘျၢသးအဃိ ကဲထီၣ်တၢ်အသီဘၣ်နီၤ. တဲဝဲဒၣ်လၢမ့ၢ်အိၣ်လၢခရံာ်အပူၤမးကဲထီၣ်တၢ်အသီလီၤ. ဘၣ်ဆၣ်ပှၤတဂၤဂၤန့ၣ် မ့ၢ်အိၣ်လၢခရံာ်အပူၤနီၢ်နီၢ်န့ၣ် တဘျၢထံအိၣ်ဝဲတကဲဘၣ်, တဒိးစူၢ်ဒိးဘျၢသးအိၣ်ဝဲတကဲစ့ၢ်ကီးဘၣ်. ဘၣ်ယိၣ်ဝဲဒၣ်တၢ်ဆၢကတီၢ်ကလဲၤသဒၣ်အီၤအမုၢ်နံၤ အဝဲအံၤပကဘၣ်ဆိကမိၣ် ကဘၣ်ပဲာ်ဖးနီၤဖးအီၤထံထံဆးဆး. အဃိန့ၣ် ပကထူၣ်ဖျဲးအဂီၢ်န့ၣ်တသ့ဘၣ်. ပကထူၣ်ဖျဲးအဂီၢ်န့ၣ် ပှၤလၢကဘၣ်မ့ၢ်ဝဲဒၣ်မုၣ်ကီၤလံၢ်ပျံၤအီၤ, ပှၤလၢကဘၣ်မ့ၢ်ဝဲဒၣ်မုၣ်ကီၤလံၢ်မၤအီၤတနၢၤတဂၤ, ဟဲယူၤထုးထီၣ်ကွံာ်ပှၤမး ပထူၣ်ဖျဲးအီၤသ့လီၤ. အဃိတနံၤညါအံၤ ကစၢ်ယွၤအနီၢ်ကစၢ်ဒၣ်ဝဲ ပာ်တ့ၢ်ကွံာ်ဝဲဒၣ်ကစၢ်ယွၤ အလၤကပီၤသ့ၣ်တဖၣ်လၢမူခိၣ်ဒီး ဟဲလီၤဒံးပှၤဟီၣ်ခိၣ်ဖိဒီးအုၣ်က့ၤခီၣ်က့ၤပှၤ. ဒီးတနံၤညါအံၤ ဒ်သိးပကဒိးန့ၢ်ဘၣ်တၢ်ထူၣ်ဖျဲးအဂီၢ်န့ၣ် ပှၤလၢအဖးလံာ်ဖးလဲၢ်သ့သ့ၣ်တဖၣ်အဂီၢ်န့ၣ် ကစၢ်ယွၤဟ့ၣ်တ့ၢ်ဝဲဒၣ်လံာ်စီဆှံ ဒီးပှၤလၢအဖးလံာ်ဖးလဲၢ်တသ့သ့ၣ်တဖၣ်အဂီၢ်န့ၣ် ကစၢ်ယွၤဆှၢလီၤဝဲဒၣ်ပှၤမၤတသးခုကစီၣ်, ပှၤမၤတသးခုကစီၣ်သ့ၣ်တဖၣ်. အဝဲအံၤန့ၣ်မ့ၢ်ဒၣ်ကျဲလၢပကထူၣ်ဖျဲး, ကျဲလၢပကကဲထီၣ်ပှၤလၢအအိၣ်လၢခရံာ်အပူၤ. လံာ်စီဆှံန့ၣ် ဆှၢပှၤလၢပကတုၤဆူခရံာ်အအိၣ်, ဒီးပကအိၣ်လၢခရံာ်အပူၤ. ပှၤမၤတသးခုကစီၣ်သ့ၣ်တဖၣ်စ့ၢ်ကီး ဆှၢပှၤလၢ ပကတုၤဆူခရံာ်အအိၣ်, ပကအိၣ်လၢခရံာ်အပူၤ. ဘၣ်မနုၤအဃိလဲၣ်, ပှၤတဂၤဂၤမ့ၢ်အိၣ်လၢခရံာ်အပူၤမးဒီးကကဲထီၣ်တၢ်အသီလီၤ. တနံၤညါအံၤ ပမ့မ့ၢ်ပှၤလၢအဖးလံာ်ဖးလဲၢ်ဘၣ်ဒီး တလိၣ်လၢပဖးကျိာ်ဘၣ်ကီကီခဲခဲအီၤဘၣ်. ဒ်ကျိာ်ဖိလၢပဖးအီၤဘၣ်အသိးန့ၣ် ကစၢ်ယွၤဟ့ၣ်လီၤတ့ၢ်ပှၤလံာ်စီဆှံဝဲအံၤန့ၣ် လံာ်စီဆှံဝဲအံၤန့ၣ် ပဖးအီၤဖးအီၤဒီး ဒ်သိးပကလဲၤဆူခရံာ်အအိၣ်အဂီၢ်လီၤ. လံာ်စီဆှံဝဲအံၤ တမ့ၢ်လၢပကဖးအီၤတိၢ်န့ၢ်အီၤတိၢ်ရူးအီၤ ဒီးပအိၣ်ဒၣ်ပတၢ်, ဒီးခီဖျိလၢပဖးအီၤဘၣ်အဃိ ပဟးရၤလီၤအတၢ်သးခုကစီၣ် ဘၣ်ဆၣ်ပတအိၣ်လၢအပူၤ. သရၣ်သမါလၢအတဲကစၢ်ယွၤအကလုၢ်ကထါဘၣ်ဆၣ်တအိၣ်လၢခရံာ်အပူၤအိၣ်အါကံ, နတအိၣ်လၢခရံာ်အပူၤ နတမ့ၢ်တၢ်အသီဘၣ်. တနံၤညါအံၤလံာ်စီဆှံန့ၣ် ဆှၢပှၤဆူပကလဲၤဆူခရံာ်အအိၣ် မၤသးဒ်တၢ်ဒိလၢယတဲတ့ၢ်ထီဘိလီၤ. လံာ်စီဆှံန့ၣ် မၤတၢ်သးဒ်သိးလံာ်ဖိတဘ့ၣ်လၢယပၢ်ကွဲးတ့ၢ်ဃာ်န့ၢ်ယၤ ပစံးတၢ်အဒိ မ့ၢ်တဲဝဲဒၣ်, ဖိခွါစီၤ Diamond ဒံ, ယကတဲာ်ကတီၤဃာ်န့ၢ်နၤတၢ်လီၢ်ဖးဒိၣ်လၢဝ့ၢ်တကူၣ်, လၢတၢ်လီၢ်ဖဲလဲၣ်ဖဲလဲၣ်ဝံၤလံ. ဒီးယဲယမၤန့ၢ်လံာ်ဝဲန့ၣ်တဘျီဃီန့ၣ်, ယဖးကွၢ်အီၤဒီး, အိ, ယပၢ်ဟ့ၣ်ဃာ်ယၤတၢ်လၢဝ့ၢ်တကူၣ်ဝံၤလံ. ယဖးဃာ်အီၤဝံၤအဝဲန့ၣ်ဒီး ယတလဲၤဆူယပၢ်အအိၣ်န့ၣ် ယတမၤန့ၢ်တၢ်ဝဲန့ၣ်ဘၣ်, ယတမၤန့ၢ်တၢ်ဝဲန့ၣ်ဘၣ်. အလီၢ်အိၣ်လၢယမ့ၢ်မၤန့ၢ်လံာ်ဝဲအံၤန့ၣ် ယကဘၣ်လဲၤဆူပၢ်အအိၣ်, ပၢ်ဧၢ, နတဲယၤလၢလံာ်ဝဲအံၤအပူၤ, ယဟဲလၢနအိၣ်လံ, အိၣ်ဖဲလဲၣ်. တနံၤညါအံၤဒ်န့ၣ်အသိးလီၤ. လံာ်စီဆှံတဲပှၤလၢနအိၣ်ဆူၣ်အိၣ်ချ့လံ တနံၤညါအံၤ နမ့ၢ်ဘၣ်ဆူးဘၣ်ဆါတဲကစၢ်ယွၤ, နဟ့ၣ်လီၤယၤလံာ်အပူၤတဲဝဲဒၣ်လၢ ယအိၣ်ဆူၣ်အိၣ်ချ့လံ, ဘၣ်ဆၣ်အခဲအံၤယဘၣ်ဆူးဘၣ်ဆါ, ယဟဲလၢနအိၣ်လံ, ဒ်နတဲယၤအသိးမၤန့ၣ်, ဖဲန့ၣ်နကဘျါက့ၤလီၤ. နတအိၣ်လၢခရံာ်အပူၤဘၣ်, နတတုၤလၢခရံာ်အပူၤဘၣ်န့ၣ် နတမၤန့ၢ်တၢ်ဝဲန့ၣ်ဘၣ်. အဃိန့ၣ်တနံၤညါအံၤအလီၢ်အိၣ်ဒိၣ်မးလၢပှၤတဂၤဂၤမ့ၢ်အိၣ်လၢခရံာ်အပူၤ ဒီးပှၤလၢအဖးလံာ်လဲၢ်တဘၣ်အဂီၢ်န့ၣ် ကစၢ်ယွၤဆှၢလီၤဃာ်ဝဲဒၣ် ပှၤလၢအမၤတၢ်သးခုကစီၣ်သ့ၣ်တဖၣ် အိၣ်ဝဲဒၣ်အါဂၤ အိၣ်ဝဲဒၣ်အါဒိၣ်မးလီၤ. ပှၤမၤတၢ်သးခုကစီၣ်န့ၣ် အဝဲအမူဒါန့ၣ်မ့ၢ်ဒၣ် ဆှၢဝဲဒၣ်ပှၤသ့ၣ်တဖၣ်ဆူကစၢ်ယွၤအအိၣ်လီၤ. တမ့ၢ်လၢပှၤကွဲဘူၣ်ကွဲဘါ ပှၤပလဲၤဘါယွၤ ပှၤဟ့ၣ်ပှၤတၢ်မၤဘူၣ်ဒီး ပဘၣ်ဘျုးဘၣ်ဆိၣ်ဂ့ၤ ပအီၣ်ဒၣ်ဝဲန့ၣ် တၢ်ဝဲန့ၣ်တမ့ၢ်ဘၣ်. တၢ်သးခုကစီၣ်အမူဒါန့ၣ် မ့ၢ်ဝဲဒၣ်ကကွဲပှၤဆူကစၢ်ယွၤအအိၣ် ဒ်သိးကတုၤဆူခရံာ်အပူၤဒီးကကဲထီၣ်တၢ်အသီ. အဃိတနံၤညါအံၤ တၢ်ထူၣ်ဖျဲးအကျဲန့ၣ် လၢပဂံၢ်ပဘါပမၤတသ့ဘၣ်. အိၣ်ဒၣ်လၢကစၢ်ယွၤအစုပူၤလီၤ. အိၣ်ဒၣ်လၢလံာ်စီဆှံတဘ့ၣ်အံၤအပူၤ ဒီးအိၣ်ဒၣ်လၢပှၤမၤတၢ်သးခုကစီၣ်လၢအမိၣ်နၤဆူခရံာ်အအိၣ်န့ၣ်လီၤ. အဃိတနံၤညါအံၤ အလီၢ်အိၣ်ဒိၣ်မးလၢပဝဲပှၤမၤကစၢ်ယွၤအတၢ်မၤသ့ၣ်တဖၣ်အံၤ ပကသ့ၣ်ညါလီၤပတၢ်မ့ၢ်တၢ် ပမ့ၢ်တသ့ၣ်ညါလီၤပတၢ်မ့ၢ်တၢ်န့ၣ် ပကဘၣ်ယိၣ်ဘၣ်ဘီဒၣ်အံၤဒီးပှၤဟီၣ်ခိၣ်ဖိသ့ၣ်တဖၣ်လီၤ. ကစၢ်ယွၤကလုၢ်ကထါတဲဘၣ်ပှၤရှဲရှဲလဲလဲလီၤ. ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 17 ဒီးအလီၢ်ခံ နမ့ၢ်ဆဲးဖးကွၢ်န့ၣ် မ့မ့ၢ်လၢပယီၤကျိာ်န့ၣ် တဲဝဲဒၣ် ငါတို့သည် ဘုရားသခင်၏ သံတမန် သံတမန် အဃိန့ၣ် ပဘၣ်သ့ၣ်ညါလီၤပသး, ပဝဲပမ့ၢ်ပှၤလၢအအိၣ်လၢခရံာ်အပူၤသ့ၣ်တဖၣ်အံၤန့ၣ် တၢ်လီၢ်တၢ်ကျဲလၢအခဲအံၤပအိၣ်, ဟံၣ်လၢအခဲအံၤပအိၣ်န့ၣ် မ့ၢ်ဝဲဒၣ်ကစၢ်ယွၤအသးယိၤ. ဘၣ်မနုၤအဃိလဲၣ် ပမ့ၢ်ဝဲဒၣ်ကစၢ်ယွၤအသးမး ခီဖျိလၢတၢ်လီၢ်တၢ်ကျဲလၢပအိၣ်န့ၣ် မ့ၢ်ဝဲဒၣ်ကစၢ်ယွၤအသးယိၤအဃိန့ၣ် လုံခြုံရေးန့ၣ် ဟဲလီၤလၢကစၢ်ယွၤအအိၣ်လီၤ. မူခိၣ်ကလူး ခီၣ်န့ၢ်ဝးဝးတရံးလီၤ. တဘၣ်ဆိကမိၣ်လၢန ခြံစည်းရိုး ဒီးနသီၣ်သ့ၣ်တဖၣ်တဂ့ၤ, တဘၣ်ဆိကမိၣ်လၢနသ့ၣ်ညါခိၣ်နၢ်တဂၤဒီး မၤဘံၣ်မၤဘၢနၤတဂ့ၤ. ပ လုံခြုံရေး ပမ့ၢ်ကစၢ်ယွၤအသးမး မ့ၢ်ပသ့ၣ်ညါလီၤပသးကစီဒီဧါ. တလိၣ်တဂၤဘၣ်, တလိၣ်တၢ်မနုၤမးဘၣ်. ပမ့ၢ်ကစၢ်ယွၤအသးယိၤ, ပအိၣ်လၢကစၢ်ယွၤအသးယိၤ, ပမ့ၢ်နာ်, ပမ့ၢ်အၢၣ်လီၤ, ပယီၤတဲဒၣ် ဝန်ခံ, ပမ့ၢ်နာ် ပမ့ၢ်အၢၣ်လီၤ အဝဲအံၤန့ၣ် ပမ့ၢ်ပှၤလၢအအိၣ်လၢခရံာ်အပူၤအဂီၢ်အံၤ တၢ်ဂ့ၢ်ကီတအိၣ်ဘၣ်နီၤ. ဒီးတၢ်လၢသးအမါအတၢ်မၤန့ၣ်တၢ်မနုၤလဲၣ်, သးအမါအတၢ်မၤန့ၣ် ကဘၣ်မၤစၢၤက့ၤဝဲဒၣ် အထံအကီၢ်အပှၤသ့ၣ်တဖၣ်လၢအဟဲအိၣ်လၢပှၤထံပှၤကီၢ်အဘၣ်ကီဘၣ်ခဲသ့ၣ်တဖၣ် ကဘၣ်မၤဘၣ်လီၤဘၣ်စးက့ၤ တနီၤနီၤအထံဖိကီၢ်ဖိသ့ၣ်တဖၣ်ဟဲဘီ အတၢ်ပျဲတအိၣ်လၢၤဘၣ်, အ passport လၢာ်, တၢ်မနုၤလၢာ်, အတၢ်ကီတၢ်ခဲအိၣ်ဝဲဒၣ်အါကံန့ၣ် သးအမါန့ၣ်ကဘၣ်မၤစၢၤ, သးအမါတကတိၤတၢ်ဒီး ပှၤနါစံၣ်နါစိၤဘၣ်. သးအမါန့ၣ်ကတိၤဒၣ်တၢ်ဒီးအထံကီၢ်အပဒိၣ်လီၤ. တနံၤညါအံၤ ပဝဲပမ့ၢ်ကစၢ်ယွၤသးအမါ, ပကဘၣ်ကတိၤဒၣ်တၢ်ဒီးပကစၢ်ယွၤလီၤ. တလိၣ်ပကတိၤဒၣ် ပှၤဃ့တၢ်မၤစၢၤတၢ်ကူၣ်တၢ်ဆးလၢမတၤမးအိၣ်ဘၣ်. အဃိတနံၤညါအံၤ တၢ်အသီဝဲအံၤ ပမ့ၢ်သ့ၣ်ညါလီၤပသး ပမ့ၢ်တၢ်အသီဝဲအံၤန့ၣ် တၢ်ကကီကခဲဒၣ်ဝဲ ကကီခဲဒံးဒၣ်ဝဲ အဝဲအံၤပှဲၤဆးပှဲၤဆး welcome ကြိုဆိုပါ၏လီၤ. ဘၣ်မနုၤတၢ်ကီတၢ်ခဲမး ကစၢ်ယွၤအလၤကပီၤကအိၣ်ဖျါ ပကဘၣ်သ့ၣ်ညါလီၤပသးလၢကစၢ်ယွၤစစ်ဆေးပှၤ, ကစၢ်ယွၤမၤကွၢ်ပတၢ်နာ်ကဆှၢပှၤ. တနံၤညါအံၤမ့ၢ်ပဒိးစစ်ဆေးလီၤပသးကစီဒီဧါ. မဟါနံၤကယသးက့ၤလၢဟံၣ်, ယက့ၤလၢဂီၤခီ 4 နၣ်ရံၣ်တခီ, ဂီၤခီ 4 နၣ်ရံၣ်တခီယက့ၤ, ယလဲၤတုၤလၢခဘီတဒါဝဲ ယက့ၤတသ့လၢၤ, ဘၣ်ကိးဂၤယၤ ယဘၣ်အိၣ်ဖဲန့ၣ် ထဲပှၤတလီၤဒိလီၤဂာ်ဒီး ဆံးဆံးဖိတဂၤ မၤန့ၢ်ဃာ်ဝဲတၢ်စိတၢ်ကမီၤကိးဂၤယၤန့ၣ် ယဘၣ်အိၣ်ဖဲန့ၣ် ယဘၣ်အိၣ်ဖဲတခီနၣ်ရံၣ် 5 နၣ်ရံၣ်ဘၣ်မးယက့ၤသ့. အဃိတနံၤညါအံၤ ကစၢ်ယွၤစစ်ဆေးပှၤကိးနံၤဒဲး စစ်ဆေးပှၤ နကလဲၤဖဲလဲၣ်, မုၢ်ဝါထီၣ်န့ၣ် သ့ၣ်ညါလီၤနသးလၢကစၢ်ယွၤစစ်ဆေးနၤ, နမံၤမတၤလဲၣ်. တနံၤညါအံၤနကလဲၤဖဲလဲၣ်, နကမၤတၢ်ဖဲလဲၣ်. အဝဲကတဲနၤလၢလံာ်စီဆှံပူၤ, အဝဲန့ၣ်မၤတဂ့ၤ, အဝဲအံၤနမၤတသ့ဘၣ်, အဝဲန့ၣ်လဲၤတဂ့ၤ, နလဲၤတသ့ဘၣ်. လဲၤဒ်အံၤမၤဒ်အံၤ, နတဖးကစၢ်ယွၤအကလုၢ်ကထါလၢအဟ့ၣ်လီၤနၤ, နတသ့ၣ်ညါတၢ်နီတမံၤဘၣ်, တနံၤနကဘၣ်မၤတၢ်မနုၤ. အဃိတနံၤညါအံၤ တမ့ၢ်တၢ်ကစီၣ်အသီစ့ၢ်ကီးဘၣ်, မ့ၢ်တၢ်ကစီၣ်အလီၢ်လံၤဖိလၢပသ့ၣ်ညါလီၤ. ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် ကဲထီၣ်တၢ်အသီ, တၢ်အသီန့ၣ် အ past တအိၣ်ဘၣ်, အ history တအိၣ်ဘၣ်အသိးန့ၣ်, တဘၣ်ဆိကမိၣ်လီၤနသးလၢယမၤတၢ်ကမၣ်, ယမၤတၢ်ဒဲးဘး, ယကမၤကစၢ်ယွၤအတၢ်မၤတကၢကီၢ်ဘၣ်, တမ့ၢ်ဒ်န့ၣ်ဘၣ်. မတၤတဂၤဂ့ၤဂ့ၤ ကစၢ်ယွၤတဲဒၣ်ပှၤဟီၣ်ခိၣ်ဖိတဂၤလၢ်လၢ်န့ၣ် မၤကမၣ်တၢ်ကိးနံၤဒဲးလီၤ. လံာ်စီဆှံတတဲဝဲဒၣ်လၢနစူၢ်က့ၤနာ်က့ၤယၤအဃိ နအိၣ်လၢယပူၤအဃိ နတၢ်ဒဲးဘးတအိၣ်ဘၣ်. တဲဝဲဒၣ်လၢနမၤကမၣ်တၢ်ဘၣ်ဆၣ် ယပျၢ်နတၢ်ဒဲးဘးလီၤ. တမ့ၢ်လၢနတမၤကမၣ်တၢ်ဘၣ်နီၤ, တဲဝဲဒၣ်လၢနမၤကမၣ်တၢ်ထဲလဲၣ်ထဲလဲၣ်ဘၣ်ဆၣ် ယပျၢ်နတၢ်ကမၣ်လီၤ. ဖးကွၢ်လီၤတံၢ်လီၤဆဲး 2 ကရံၣ်သူး အဆၢဒိၣ် 5, 17 တုၤလၢအလီၢ်ခံ. အဃိသတးဒီးတနံၤညါအံၤ တၢ်မၤဂ့ၤပှၤန့ၣ်မ့ၢ်ဒၣ်လၢကစၢ်ယွၤလီၤ. တၢ်မၤဂ့ၤပှၤန့ၣ်မ့ၢ်ဒၣ်လၢကစၢ်ယွၤလီၤ. အဃိသတးဒီးတနံၤညါအံၤ ပမ့ၢ်သ့ၣ်ညါလီၤပသး ပတၢ်မ့ၢ်တၢ်လၢပမ့ၢ်ပှၤလၢအအိၣ်ခရံာ်အပူၤန့ၣ်, တၢ်လီၢ်လၢပအိၣ်န့ၣ် ကစၢ်ယွၤအသးယိာ်, ဒီးပမ့ၢ်ကစၢ်ယွၤအသးမး, ဒီးပကမၤဒၣ်ဝဲ ကစၢ်ယွၤအသးမးအတၢ်မၤတက့ၢ်န့ၣ်, မတၤမးမၤတံာ်တာ်ပှၤတဘူၣ်ဘၣ်, မတၤမးမၤတံာ်တာ်ပှၤတန့ၢ်ဘၣ်. ဘၣ်မနုၤလဲၣ် တၢ်ဆိကမိၣ်ဟဲလၢထးအိၣ်ဒီးပှၤလၢလၢပှဲၤပှဲၤန့ၣ် ကစၢ်ယွၤဟ့ၣ်ဃာ်ပှၤဝံၤလံန့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဖုၣ်ကိာ်လၢတဂီၤညါအံၤ ပကဆိကမိၣ်က့ၤထံထံဆးဆး. ယနီၢ်ကစၢ်ဒၣ်ယဲ ယတမ့ၢ်တၢ်အိၣ်ဖှိၣ်သရၣ်ဘၣ်, ယတမ့ၢ်တၢ်နီတမံၤဘၣ်. ယအမူဒီးဆောင်ကပြတအိၣ်ဒီးယၤတၢ်နီတမံၤဘၣ်. ဘၣ်ဆၣ်ယမၤတၢ်ကစၢ်ယွၤတၢ်မၤလၢတၢ်ဆိကမိၣ်ဟဲလၢကစၢ်ယွၤအအိၣ်လီၤ. ဘၣ်မနုၤလဲၣ်, ပှၤကိးဂၤဒဲးအတၢ်မၤ, ပှၤခရံာ်ဖိကိးဂၤဒဲးလၢအအိၣ်လၢခရံာ်အပူၤအတၢ်မၤန့ၣ်, ကဘၣ်ဆှၢပှၤဆူခရံာ်အအိၣ်လီၤ. တၢ်ဘျုး, ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်တက့ၢ်. စံးဘျုးဘၣ်ပတံၤသရၣ် တၢ်မူဒံဒိၣ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးတနံၤညါအံၤ ကစၢ်ယွၤအတၢ်အၢၣ်လီၤအီလီၤ လၢမ့ၢ်ဝဲဒၣ်ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. အသိးန့ၣ်ဒီးတနံၤညါအံၤ ပကမ့ၢ် ဒီးပကကဲထီၣ်ပှၤအသီသ့ၣ်တဖၣ် လၢခရံာ်အပူၤ တၢ်လီၢ်လံၤ ကပူၤကွံာ်ဝဲခဲလၢာ်ခဲဆ့, ဒီးတၢ်ခဲလၢာ်ခဲဆ့သ့ၣ်တဖၣ်အံၤ ကမ့ၢ်ဒၣ်ဝဲတၢ်လၢအသီအသီသ့ၣ်တဖၣ် လၢကစၢ်ယွၤအဂီၢ် လၢပတၢ်အိၣ်မူတုၤတၢ်လၢတၢ်ပှဲၤတစုန့ၣ်တက့ၢ်. စံးဘျုးဘၣ်ကစၢ်ယွၤ ဒိၣ်ဒိၣ်အါအါ လၢပနၢ်ဟူဘၣ်အကလုၢ်ကထါတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်, ဒီးပဒိးန့ၢ်ဘၣ်သးအတၢ်ဂံၢ်တၢ်ဘါ ဒိၣ်နီၢ်မးအဃိန့ၣ်လီၤ. ယဲအံၤပကနၢ်ဟူဘၣ် တၢ်သးဝံၣ် စံးထီၣ်ပတြၢၤကစၢ်ယွၤ လၢပပုၢ်ဒ့ခွါသရၣ်မနၤၡ့န့ၣ်လီၤ. ပုၢ်ဒ့ခွါသရၣ်အဝဲ အိၣ်လၢတၢ်ဖံးတၢ်မၤအလီၢ်ပူၤဒီး ဟဲက့ၤအိၣ်သကိးပှၤတဘျီဘျီ, ဒီးတဂီၤညါအံၤစ့ၢ်ကီး ပထံၣ်ဘၣ်အီၤဒီးပသးခု, ဒီးပ အဝဲဒၣ်နီၢ်ကစၢ်ဒၣ်ကသးဝံၣ် စံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိတယုၢ်န့ၣ်လီၤ. ပုၢ်ဒ့ခွါသရၣ်မနၤၡ့ Worthy of worship, worthy to be praised, worthy of honor, worthy is your name. You have created heaven and earth, all things of beauty, all things of worth, God of glory, God of grace. Our songs for thanks and praise to you we raise, worthy of worship, worthy to be praised, worthy of honor, worthy is your name. Now and forever, you are my Lord, holy, enduring is your word, a mighty fortress, strong, secure. You never fail, always prevail, ever sure. Yahweh Lord, you my God, you my King, you my Lord. I've been redeemed by the blood of your Lamb. Glory, honor, and power, wisdom, majesty, and might all belong to you, for you're the great I am, worthy of worship, worthy to be praised, worthy of honor, worthy is your name. Now and forever, you are my Lord. Holy, enduring is your word, a mighty fortress, strong, secure. You never fail, always prevail, ever sure. Yahweh Lord, you're my God, you're my King, you're my Lord. I've been redeemed by the blood of your Lamb. Glory, honor, and power, wisdom, majesty, and might all belong to you, for you're the great I am, worthy of worship, worthy to be praised, worthy of honor, worthy is your name, worthy of worship, worthy to be praised, worthy of honor, worthy is your name. မ်ယွၤဆိၣ်ဂ့ၤပှၤဒိကနၣ်တၢ်ကိးဂၤဒဲးန့ၣ်တက့ၢ်. စံးဘျုးဘၣ် ပုၢ်ဒ့ခွါ သရၣ်မနၤၡ့ ဒိၣ်နီၢ်မး လၢမုၢ်တဂီၤအံၤ စံးထီၣ်ပတြၢၤကစၢ်ယွၤ လၢကလူၤဖိလၢအမုာ် ဃုာ်ဒီးသရၣ်ဒိၣ်လၢဒ့န့ၢ်ပှၤတၢ်န့ၣ်လီၤ. ကစၢ်လၢပဘါအီၤတဂၤအံၤန့ၣ် ကြၢးဒီးတၢ်လၤကပီၤ, ကြၢးဒီးတၢ်စံးထီၣ်ပတြၢၤန့ၣ်လီၤ. တနံၤညါအံၤ တၢ်အဂုၤအဂၤသ့ၣ်တဖၣ် တကြၢးဘၣ် ဒ်စီၤဒၤဝံးပာ်ဖျါဝဲဒၣ်အသိး ထဲဒၣ်ကစၢ်ယွၤတဂၤလီၤ. မ့ၢ်ပှၤလၢအကြၢးဒီးတၢ်စံးထီၣ်ပတြၢၤ တၢ်မၤလၤကပီၤန့ၣ်လီၤ. အဃိသတးဒီး ကစၢ်အကလုၢ်ကထါစံးဘၣ်ပှၤလၢ ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်လၢတၢ်စီဆှံအဃံလၤအသိးန့ၣ်ဒီး တနံၤညါအံၤပသးခုဒိၣ်မး လၢပပုၢ်ဒ့ခွါသရၣ်မနၤၡ့စ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ လၢပတၢ်အိၣ်မူ ပကဘၣ်စံးထီၣ်ပတြၢၤကစၢ်ယွၤ ဒီးဟ့ၣ်တၢ်လၤကပီၤဆူပကစၢ်အအိၣ် ဒီးမူဒီးမၤလၤကပီၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. မုၢ်တဂီၤအံၤ လၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒုန့ၣ် လီၤဆီဒၣ်တၢ် ပသးခုဒိၣ်မး လၢပအိၣ်ဒီး ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အါမးအကျါန့ၣ်ဒီး တနံၤညါအံၤ လၢပဝဲဒၣ်ပှၤလၢအမၤသကိးတၢ်သ့ၣ်တဖၣ်အကျါ ပပုၢ်ဒ့ခွါ ပျီလါ, ပကိးလၢသရၣ်ပျီလါ အဝဲဒၣ်နီၢ်ကစၢ်ဒၣ်ဝဲစ့ၢ်ကီး ချုးန့ၢ်ဘၣ်ဒၣ်နံၤအိၣ်ဖျဲၣ်ဆၢက့ၤ လၢလါအ့ဖြ့ၣ် 15 သီအံၤ အတၢ်အိၣ်ဖျဲၣ်ဆၢက့ၤ အဝီမ့ၢ်ဝဲဒၣ် 22 ဝီတဝီ, ဒီးမ့ၢ်ဝဲဒၣ်နံၣ်သးခု, ယဲ ယထံၣ်မှံက့ၤဒၣ် အဝဲဒၣ်အမိၢ်လီၤ အညါ, အညါ မ့ၢ်အိၣ်မူဒံးလၢဆၢကတီၢ်ခဲအံၤ မ့ၢ်ထံၣ်ဘၣ် ဖိခွါပျီလါလၢအိၣ်လၢကစၢ်အပူၤ လၢမူဒံး ပာ်လီၤအသးလၢလၢပှဲၤပှဲၤ လၢကအိၣ်မူဒံး ကစၢ်ယွၤအကလုၢ်ကထါနဲၣ်အီၤအသိးန့ၣ်ဒီး ပမိၢ်ညါမဲ အဝဲဒၣ်အသးကခုဆံးဒိၣ်လဲၣ်. နာ်က့ ကကွၢ်လီၤဝဲဒၣ်လၢမူခိၣ်, ဒ်ပမ့ၢ်တဲလၢပတၢ်ကတိၤအသိးန့ၣ်ဒီး ကကွၢ်လီၤဝဲဒၣ်လၢမူခိၣ်ဒီး ကသးခု ကသူၣ်ခုသးခုဝဲဒၣ်ဒိၣ်မး, ဒီးကအုၣ်အသး လၢအဖိခွါတဂၤအံၤ အဂ့ၢ်အကျိၤသ့ၣ်တဖၣ်. အဃိသတးန့ၣ်ဒီး တနံၤညါအံၤ ပဆၢဂ့ၤဆၢဝါပူၤဒ့ခွါပျီလါ ဒ်အဝဲဒၣ်အိၣ်ဒီးတၢ်အၢၣ်လီၤအီလီၤ, အိၣ်ဒီးတၢ်တိာ်ခါဆူမဲာ်ညါအသိး, ဒ်အဝဲဒၣ်ပာ်လီၤအသးကျၢၤမူဆူ, ပာ်လီၤအသးဂၢၢ်ကျၢၤအသိးန့ၣ်ဒီး, တၢ်အိၣ်မူခါဆူမဲာ်ညါလၢကလဲၤဝဲဒၣ်သ့ၣ်တဖၣ်အပူၤန့ၣ်ဒီး, ကမၤလၢပှဲၤဘၣ်ဝဲ ကစၢ်ယွၤအတၢ်တိာ်လၢအိၣ်ဒီးအီၤ တုၤတၢ်လၢတၢ်ပှဲၤတစုန့ၣ်, မ့ၢ်ပဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပသ့ၣ်နီၣ်ဘါထုကဖၣ်လၢ ပူၤဒ့ခွါပျီလါ အဝဲဒၣ်တယံာ်ဘၣ်ဒီးကဘၣ်နုာ်လီၤ entrance အတၢ်ရဲၣ်တၢ်ကျဲၤသ့ၣ်တဖၣ်, အဃိသတးဒီး ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တနံၤညါအံၤ သ့ၣ်ညါဘၣ်လၢပတံၤ Diamond နီၢ်ကစၢ်ဒၣ်, ပတံၤသရၣ် Diamond နီၢ်ကစၢ်ဒၣ်ဝဲ အိၣ်ဒီးတသီတၢ်မၤလိ, တရက်တာသင်တန်း လၢ 4 မံလး, ပကသ့ၣ်နီၣ်ဘါထုကဖၣ်စ့ၢ်ကီး တၢ်ရဲၣ်တၢ်ကျဲၤခဲလၢာ်ခဲဆ့ ကလဲၤအသးလၢဘၣ်ဘျိးဘၣ်ဒါဘၣ်လီၤဘၣ်စး, ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်လီၤ. ဒ်န့ၣ်အသိး ပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂုၤအဂၤသ့ၣ်တဖၣ်လၢလါအ့ဖြ့ၣ်အပူၤကိးဂၤဒဲး, န့ၣ်အသိးလၢပထံပကီၢ်အဂီၢ်မ့ၢ်ဂ့ၤ, လၢပှၤကလုာ်ပှၤကညီအဂီၢ်မ့ၢ်ဂ့ၤ, လၢကလုာ်ဒူၣ်သ့ၣ်တဖၣ်အဂီၢ်, ပှၤဆူးပှၤဆါသ့ၣ်တဖၣ် တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်အိၣ်အါမး, ဒီးတနီၤနီၤ ပှၤလၢဘၣ်ကွၢ်ဆၢၣ်တၢ်ဘၣ်မိၣ်ဘၣ်မးသ့ၣ်တဖၣ်အဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. အဒိၣ်ကတၢၢ်ဒုး ပဆၢဂ့ၤဆၢဝါ ဒီးပကသ့ၣ်နီၣ်ဘါထုကဖၣ်လၢပဝဲယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤပတၢ်လဲၤ သုတမ့ၢ်ဒ်တၢ်ဘၣ်ပသးတဂ့ၤ, မ်ကမ့ၢ်ဒၣ်ဝဲဒ်တၢ်ဘၣ်ကစၢ်အသးလၢကစၢ်ယွၤအပူၤ, ဒီးကဲထီၣ်တၢ်အသီလၢကစၢ်ယွၤအဂီၢ်, လၢကစၢ်ယွၤကစံးဆၣ်ဘၣ်ပဝဲဒၣ်သ့ၣ်တဖၣ်ကိးဂၤဒဲး လၢပတၢ်အိၣ်မူပူၤန့ၣ်တက့ၢ်. ပသးဝံၣ် ပကရူၢ်သကိး ပမီထိၣ်လၢမ့ၢ်ဝဲဒၣ်လံာ်ခံကရံၣ်သူးအဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဝံၤဒီး ပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပဝဲတဂၤဘၣ်တဂၤ ပကတီၤလီၤလၢကစၢ်အခီၣ်ထံးမဲာ်ညါ, ပဝဲလၢတၢ်ကီတၢ်ခဲမ့ၢ်တအိၣ်ဒီးပဝဲဒၣ်သ့ၣ်တဖၣ် လၢတနံၤညါအံၤပဘူၣ်သကိးဘါသကိးတၢ်, ပကတီၤလီၤလၢကစၢ်အခီၣ်ထံးမဲာ်ညါ ဘါထုကဖၣ်တၢ်တစိၢ်ဖိ, မ့ၢ်ဝံၤဒီး ပသရၣ်ဒိၣ် ဝဲဒၣ်နီၢ်ကစၢ်ဒၣ်ဘါထုကဖၣ် တၢ်ထုကဖၣ်လၢပှဲၤခဲကၢစ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. ဘါထုကဖၣ် လၢသးသးတဖျၢၣ်ဃီဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ, အၤဘါပၢ်ဧၢ, တၢ်ဘျုးဒိၣ်နီၢ်မး, လၢတနံၤညါအံၤ, နမ့ၢ်ကစၢ်လၢအမၤတီအကလုၢ်, ဒီးပဝဲသ့ၣ်တဖၣ်ခီဖျိလၢ ကစၢ်ယွၤကတိၤတၢ်ဒီးပှၤခီဖျိလၢအကလုၢ်ကထါ လၢအစံးဝဲဒၣ် ပမ့ၢ်တၢ်အသီသ့ဝဲဒၣ်လၢ ပအိၣ်လၢကစၢ်ယွၤအပူၤအဃိ, တနံၤညါအံၤကစၢ်ယွၤဘၣ်ဒၣ်အသး ပဝဲသ့ၣ်တဖၣ် ပကအိၣ်လၢအပူၤထီဘိလၢသီထီဘိလၢအဝဲဒၣ်အဂီၢ်, လၢကကြၢးဒီးယွၤအတၢ်ဆိၣ်ဂ့ၤအသီသ့ၣ်တဖၣ်ဒ်အစံးဝဲအဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလီၤတံၢ်လီၤဆဲးအဃိန့ၣ်လီၤ. ပစံးဘျုးယွၤဒိၣ်မးလၢတနံၤအံၤပအိၣ်ဒီးပုၢ်ဒ့ခွါ သရၣ်ပျီလါ လၢကစၢ်ယွၤအတၢ်ဆိၣ်ဂ့ၤ ချုးန့ၢ်နံၤအိၣ်ဖျဲၣ်ဆၢက့ၤ 22 ဂီၤ, ဒီးဒ်အၢၣ်လီၤတ့ၢ်အသးလၢ မ့ၢ်ပှၤလၢအမၤလိကစၢ်ယွၤအကလုၢ်ကထါဒီးမၤကစၢ်တၢ်ဖံးတၢ်မၤ, အဃိကစၢ်သးဘိဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဒီပုၢ်ဝဲၢ်, ဒီးပၢ်ဒီးပှၤလၢအဘၣ်ထွဲဒီးဖံးဘုၣ်ညၣ်တ့ၢ်ကိးဂၤဒဲးအဒိၣ်ကတၢၢ် ခီၣ်ကါကဃံလၤဝဲလၢတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ဝဲၤကွာ်ကိၣ်ဒဲအိၣ်ဒီးတနံၤအံၤ တၢ်မၤလိတနံၤ ခီဖျိလၢဖိလၢတသ့ၣ်ညါဒံးကစၢ်သ့ၣ်တဖၣ်, ဖိလၢအဝဲသ့ၣ်လူၤဘၣ်အသးသ့ၣ်တဖၣ်အံၤ အဂီၢ်တၢ်သိၣ်လိလီၤလီၤဆီဆီလီၤ. အဃိကစၢ်သးဘိယွၤ ပအးလီၤတၢ်သိၣ်လိတဘျီအံၤလၢယွၤအလၤကပီၤလီၤ. ပဝဲသ့ၣ်တဖၣ်ပမၤကသီၣ်ဒၣ်အကလုၢ်န့ၣ်လီၤ. မ့မ့ၢ်ကစၢ်ယွၤမၤန့ၢ်ဆီတလဲဃုာ်တၢ်အက့ၢ်အဂီၤခဲလၢာ်အဃိန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ, လၢဆှၢပှၤလၢကစၢ်ခီၣ်ထံးမဲာ်ညါဒီးဟ့ၣ်လုၢ်ထီၣ်အသး, လၢဒ့တၢ် လၢဖီၣ်စဲးဖီကၤဒိတၢ်ဂီၤ သးဝံၣ်စံးထီၣ်ပတြၢၤကစၢ်ပၢလီၤဆ့ၣ်နီၤဒီးအဒိၣ်ကတၢၢ်, ကစၢ်ကလုၢ်ကထါလၢပနၢ်ဟူဘၣ်ဒီးယွၤပှၤမုၣ်ကိးဂၤဒဲးလၢဟဲဒီးပာ်ဖှိၣ်သုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲးအံၤ, ပလုၢ်ထီၣ်လၢကစၢ်ယွၤအလၤကပီၤအဂီၢ်န့ၣ်လီၤ. ယွၤပကစၢ်ဧၢ, ဒ်ပမ့ၢ်ပှၤလၢနပာ်လီၤပှၤလၢဟီၣ်ခိၣ်တဘ့ၣ်မဲာ်ဖံးခိၣ်အသိးန့ၣ် ပဝဲပစံးဘျုးနၤအုၣ်ဒီးဃ့လီၤ. ဘၣ်သ့ၣ်သ့ၣ်တၢ်စံးဘျုးကစၢ်န့ၣ်တၢ်ဃ့လီၤ. ဘၣ်ဆၣ်နမ့ၢ်ကစၢ်တဂၤလၢသ့ၣ်ညါတၢ်လၢပဝဲသ့ၣ်တဖၣ်တချုးလၢပဃ့ဒၣ်လဲာ်နသ့ၣ်ညါအဃိ, ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. မ်ပကဃ့တၢ်ဒ်တၢ်ဘၣ်ကစၢ်သးအဂီၢ် ပျဲနသးစီဆှံ သိၣ်လိနဲၣ်ယုၤပှၤ လၢပကဘါထုကဖၣ်ဒ်တၢ်ဘၣ်ကစၢ်သး, သုတမ့ၢ်လၢပတၢ်သးလီအဖီခိၣ်တဂ့ၤအဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအးလီၤထံကီၢ်တဘ့ၣ်အံၤ လၢကစၢ်ယွၤအစုပူၤလၢာ်လၢာ်လံ. တုၤပအးလီၤတၢ်ဝံၤလံ, ပတလ့ၣ်လီၤတၢ်ဝံၤလံ, ပတကိၢ်လၢၤဘၣ်. မ့မ့ၢ်တခီ ပကအိၣ်မူထွဲဒ်ကစၢ်ယွၤစံးပှၤ, ပကဘၣ်မၤတၢ်မနုၤလဲၣ်ဒီး မၤဒီးယွၤအလၤကပီၤကအိၣ်ဖျါထီၣ်က့ၤလၢ ထံကီၢ်တဘ့ၣ်အံၤ စးထီၣ်လၢခိၣ်နၢ်သ့ၣ်တဖၣ်လၢကစၢ်ယွၤကပာ်လီၤအီၤ, ထံကီၢ်တဘ့ၣ်အံၤကမ့ၢ်ဝဲဒၣ်ကီၢ်ပယီၤလၢခရံာ်အဂီၢ်, ဒီးတကးဒံးဘၣ်ပှၤလၢဘၣ်ဖီၣ်ဃာ်စၢဃာ်သ့ၣ်တဖၣ်လၢ တၢ်တတီတလိၤမ့ၢ်ဂ့ၤ, တနီၤနီၤတုၤဘၣ်သံဘၣ်ပှၢ်သ့ၣ်တဖၣ်ဒၣ်လဲာ်, ဒီးကစၢ်သးတနီၤဘၣ်နုၤဝဲဒၣ် တၢ်ဘၣ်ဃ့ၢ်အိၣ်ခူသူၣ်ခူလံာ်သ့ၣ်တဖၣ် ခီဖျိလၢနုာ် CDM ဘါထုကဖၣ်လီၤ. ပနာ်သပှၢ်ကတၢၢ်ကစၢ်သးဘိယွၤဧၢ, တၢ်ခဲလၢာ်အဖီခိၣ်, စီၤလိၤစီၤပၤခဲလၢာ်အဖီခိၣ်, တၢ်စုကဝဲၤခဲလၢာ်အဖီခိၣ် ကစၢ်ယွၤအိၣ်ဝဲလီၤ. ကစၢ်ယွၤအိၣ်ဝဲဒၣ်လၢတၢ်ခဲလၢာ်အဖီခိၣ်, လၢကဆီတလဲဝဲဒၣ် တၢ်ဒ်တၢ်ဘၣ်ကစၢ်သးအဂီၢ် ပဟ့ၣ်တၢ်လၤကပီၤခဲလၢာ်ဆူနၤလီၤ. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး တနံၤညါအံၤ ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒ်နကလုၢ်ကထါစံးဝဲဒၣ်, ယဟဲလၢဟီၣ်ခိၣ်ချၢအံၤ မ့ၢ်ဒ်သိးယကမၤထူၣ်ဖျဲးထီၣ်က့ၤပှၤလၢမုၣ်ကီၤလံၢ်စၢဃာ်အီၤ, ဒီးယမ့ၢ်ဘၣ်တၢ်မိၣ်ထီၣ်ယၤလၢသ့ၣ်ဖျၢၣ်ထူၣ်အလိၤဒီး, ယကမိၣ်ပှၤခဲလၢာ်အဃိ ကစၢ်တနံၤညါအံၤ ဃုာ်ဒီးခရံာ် ပဝဲသ့ၣ်တဖၣ်ပမ့ၢ်ပှၤလၢအိၣ်ဆူၣ်လံ. ဃုာ်ဒီးခရံာ်ပမ့ၢ်ပှၤလၢဒိးန့ၢ်တၢ်န့ၢ်သါလၢကစၢ်ယွၤကတဲာ်ကတီၤလံ. ပနာ်လၢတၢ်အုၣ်က့ၤခီၣ်က့ၤဘၣ်မနုၤအဃိ, တနံၤညါအံၤပတၢ်လဲၤတလံၣ်န့ၢ်ပှၤလၢတၢ်ဆူးတၢ်ဆါကဘျါက့ၤပနာ်အီၤတဘူၣ်လဲၣ်. အဃိကစၢ်သးဘိယွၤဧၢ, ဆိၣ်ဂ့ၤဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်, အခဲအံၤပသ့ၣ်ညါဝဲဒၣ်ပှၤဘၣ်ဆူးဘၣ်ဆါအိၣ်ဝဲဒၣ်အါဒံအါဂၤအကျါန့ၣ်, ကစၢ်သးပအဲၣ်ဒိးဘါထုကဖၣ်အဆိကတၢၢ်, လၢပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဒိၣ်ကတၢၢ်ဒ် cancer တၢ်ဆူးတၢ်ဆါလီၤ. ပအိၣ်ဒီးပဒီပုၢ်ဝဲၢ်တနီၤလၢဘၣ်သြီဝဲဒၣ် chemo, ဘၣ်က့ၤ medical check အသး, တနီၤဒုးဘျါက့ၤလံဒ်သိးသရၣ်မုၣ်အါမုၢ်မ့ၢ်သရၣ် ကီးလါသ့ၣ်တဖၣ်မ့ၢ်ဂ့ၤ, မၤတၢ်ယိာ်သ့ၣ်တဖၣ် ဒ်ပမ့ၢ်စံးလၢဘျါက့ၤသ့လံ, အိၣ်ဒံးဒၣ်အဝဲသ့ၣ်ဘၣ်ဟံးတၢ် treatment အိၣ်ဒၣ်ကသံၣ်လီၤ. ဘၣ်ဆၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတြီဒံးခံမိၢ်လံ မ့ၢ်သရၣ်မုၣ်မုၢ်တြီၤအဂီၢ်မ့ၢ်ဂ့ၤ, သရၣ်ဒိၣ်ထံမူဖိမုၣ်အဂီၢ်မ့ၢ်ဂ့ၤ, ကိးမီၢ်ဆၣ်ပၢအဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်ဒ်ဘၣ်တြီခံမိၢ်အဖၢမုၢ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပတံၤသရၣ်မ့ၢ်ဆွ့, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါလၢကဲဒိၣ်ပနၢ်ဟူလၢအဝဲဒၣ်က့ၤဘၣ်သါဝဲဒၣ် oxygen မ့ၢ်ပှၤသးစၢ်တဂၤလီၤ. အဝဲအိၣ်ဒီး throat cancer ဒ်န့ၣ်အသိးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဆါအံၤလၢမ့ၢ်ဒၣ်ပတံၤသ့ၣ်ခိၣ်မဲာ်သၣ်အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်လါပှဲၤဖီအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပှၤအါဂၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပဟ့ၣ်လၢကစၢ်ယွၤလၢကစၢ်ကတြူာ်ကွံာ် ဒီးကစၢ်ကမၤပှဲၤက့ၤတၢ်ဆါသ့ၣ်တဖၣ်အံၤလၢတၢ်လီၤလးအဃိအီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤတနီၤယံာ်လံ, တနီၤဒ်ကစၢ်သးဘိယွၤဧၢ, အဝဲသ့ၣ်မုၢ်လၢ်ဒီးပကွၢ်တၢ်မုၢ်လၢ်အိၣ်လၢအဝဲသ့ၣ်အပူၤဒံး ဒ်သိးမၤဘီလ့ၣ် ကစၢ်ကလဲၤက့ၤဖံးမၤက့ၤဂ့ၤဂ့ၤဘၣ်ဘၣ် ဒ်န့ၣ်အသိးကစၢ်သ့ၣ်ခိၣ်ဖးဝ့ၢ်ဖိအဂီၢ်မ့ၢ်ဂ့ၤ, ညါတစဲးထူမိၢ်အဂီၢ်မ့ၢ်ဂ့ၤ, မၤဖီနၢမူအဂီၢ်မ့ၢ်ဂ့ၤ, ဒီးတကးဒံးဘၣ် ပတံၤအဲၣ်လဝါအဂီၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးခူၣ်ဖီအဖု, ဒီးတကး ပသရၣ်မုၣ်အဲၣ်မူဆဲးအပၢ်, ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်ခွါကဲကဲ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးကယဲၢ်မ့ၢ်ကလံၤတၢ်ဆူးတၢ်ဆါ မၤတံာ်တာ်အီၤလၢလံာ်စီဆှံတၢ်ကိးလၢမ့ၢ်ပှၤသံတခီပၤအံၤခဲလၢာ်, ပဟဲစိာ်ဆူကစၢ်ယွၤအအိၣ်လၢကမၤတၢ်န့ၣ်လီၤ. တၢ်လၢအတုၤလၢကစၢ်ယွၤအအိၣ်ဒုးတသီထီၣ်ဒိၣ်နီတခါဘၣ်. အဃိတနံၤအံၤ တၢ်ဆူးတၢ်ဆါအလီၢ်မံခိၣ်သ့ၣ်တဖၣ်လၢပမံတ့ၢ်အံၤ, ဒ်ကစၢ်ခရံာ်စံးဝဲဒၣ် ဂဲၤဆၢထၢၣ်စီဒီးနလီၢ်မံအသိး ကစၢ်တၢ်ဆူးတၢ်ဆါသ့ၣ်တဖၣ်ဟါမၢ်စီ, အဃိကစၢ်သးနကဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤခဲလၢာ်, တၢ်ဆါသ့ၣ်တဖၣ်အံၤကဟါမၢ်ကွံာ်ဒီး နကသုးယံၤကနံၤမုၢ်ထီၣ်ဒီးမုၢ်နုာ်တၢ်ယံာ်လီၤသးအသိး အဝဲသ့ၣ်ကအိၣ်ဆူၣ်အိၣ်ချ့က့ၤ, ဘၣ်ဆိၣ်ဂ့ၤဆိၣ်ဝါအီၤမၤစၢၤဘၣ်န့ၣ်တက့ၢ်. အခဲအံၤဒုးကစၢ်သးအိၣ်ဘါထုကဖၣ်လီၤဆီပှၤကလုာ်ပှၤကညီလၢသုးက့ယဲၢ် သုးက့ခံသၢတၢသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသဝံသဝါလၢဘၣ်တၢ်လဲၤခးလၢကဘီယူၤ, ပနၢ်ဟူဘၣ်လၢသဝီဖိသ့ၣ်တဖၣ်တနီၤဘၣ်ဒိဘၣ်ထံးဘၣ်ဃ့ၢ်မူအပျီဘၣ်အိၣ်လၢလၢၢ်ကအိပူၤတကးဒံးဘၣ် ကစၢ်သးဝဲအဘါထုကဖၣ်စ့ၢ်ကီး လၢအဝဲသ့ၣ်တဖၣ်အတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ, လၢအတၢ်အီၣ်တၢ်အီလၢကိၣ်လၢတနံၤအဂီၢ်မ့ၢ်ဂ့ၤ, လၢအဝဲသ့ၣ်တဖၣ်အတၢ်အိၣ်လၢပှၢ်ပူၤလၢအတၢ်အိၣ်ဒီးကစၢ်ယွၤအံၤန့ၣ် ကစၢ်သးနကအိးထီၣ်တၢ်ဆိၣ်ဂ့ၤကျဲအသီ, ကစၢ်သးဘိယွၤဒီတဒၢဝဲသ့ၣ်တဖၣ် ဒီးအဒိၣ်ကတၢၢ်ဆိၣ်ဂ့ၤဘၣ်ဖိဆံးသ့ၣ်တဖၣ်မ့ၢ်ဂ့ၤ, ဒီးသးပှၢ်သ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤကလုာ်ခိၣ်နၢ်သ့ၣ်တဖၣ် ကပာ်ဒိၣ်ကစၢ်ယွၤအါန့ၢ်ပာ်ဒိၣ်စုကဝဲၤ, ပာ်ဒိၣ်လီၤအသး ဒီးကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤဆှၢဝဲသ့ၣ်တဖၣ်လၢ တၢ်မၤကိးမံၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါတၢ်ကီတၢ်ခဲ, ကစၢ်သးဘိပဝဲပအိၣ်ကစၢ်အဘျုးအဖှိၣ်လီၤ. ဘၣ်ဆၣ်ပဒီပုၢ်ဝဲၢ်တနီၤဘၣ်သ့ဝဲဒၣ်ကလံၤတနွံခံဘျီသၢဘျီ, ဒီပုၢ်ဝဲၢ်မုၢ်ဆံးစၢ်ဖီဂီၢ် ပတံၤသ့ၣ်ခိၣ်မူဒံးအဂီၢ် ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ပှၤလၢဘၣ်ကွၢ်ဆၢၣ်ကလံၤတၢ်ဆူးတၢ်ဆါလၢအမ့ၢ်ဝဲဒၣ် ဖု Reverend စီၤဘီဝဲစ့ၢ်ကီးဘၣ်အိၣ်ကသံၣ် ဒ်န့ၣ်အသိး Esther စ့အပၢ်ဝဲစ့ၢ်ကီးကလံၤပူၤလၢာ်အိၣ်, ဖံစ့အဂီၢ်မ့ၢ်ဂ့ၤ ပၡဝ့နၤအဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပတံၤန့ၣ်ဘျုး အဝဲဒၣ်ကစၢ်ဘျုးကဒိးန့ၢ်ဘၣ်ကလံၤအသီအဃိတၢ်ဘျုးလီၤ. ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဘၣ်မၤတၢ်မလၤပှဲၤမူ ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ အဝဲအပူၤစ့ၢ်ကီး အိၣ်ဒီးအစ့သ့ၣ်တဖၣ်လၢဘၣ်ဘါထုကဖၣ်ဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပတံၤသရၣ်ဆၣ်မူစ့ၢ်ကီး အဝဲဒၣ်ဘၣ်က့ၤဆဲးက့ၤအသး လၢတၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အဃိ ဘါထုကဖၣ်အါလၢကစၢ်စုပူၤ လၢကစၢ်ကမၤတၢ်အဂ့ၤကတၢၢ်ဒီး အဝဲကမၤလၤကပီၤဒ်ကစၢ်အါထီၣ် ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး စံၣ်စိၤသွ့တိ တနီၤတမ့ၢ်ထဲသးစၢ်ဘၣ် သးပှၢ်ပာ်ပသရၣ်ဒိၣ်ယိၤသး တံၤသရၣ်ဒိၣ်ပနၢ်ဒိၣ် တကးဒံးဘၣ်ကစၢ် Doctor ထူထူ ဒ်န့ၣ်အသိး သရၣ်ဒိၣ်မၤကူ ဒီးကစၢ်သးပညါ အ့ဆူၣ်အဂီၢ်မ့ၢ်ဂ့ၤ ပညါစၢ်လၢအထူမိၢ်သ့ၣ်တဖၣ် တံၤအဲၣ်ကီၢ်မူပၢ် တံၤတဝါလ့ပၢ်သ့ၣ်တဖၣ် ဒ်န့ၣ်အသိးကစၢ်သး Aunty မုၢ်မုၢ် Harris အဝဲဒၣ်က့ၤတၢ်ဘှံးသးမ့ၢ်ဟးန့ၣ် နကဆိၣ်ဂ့ၤအီၤ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်မူအ့ထူအဝၤသးဘိ ဒီးဒီပုၢ်ဝဲၢ်တ့ၢ်တ့ၢ်နွဲၣ်မ့ၢ်ဂ့ၤ ပညါထူဝါမ့ၢ်ဂ့ၤ ဒီးတကးဒံးဘၣ်ကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး ပညါစ့သးအဝၤသးဘိအဂီၢ်မ့ၢ်ဂ့ၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢကိၣ်ဒ်တဘျုးဒ်တဘျုးဂၤ ကကတီၤသးလၢတၢ်အီၣ်တၢ်အီဒီးကဘၣ်ဆိၣ်ဂ့ၤဆိၣ်ဝါ ကစၢ်ကမၤဘျါက့ၤဝဲသ့ၣ်တၢ်ဆူးတၢ်ဆါခဲလၢာ်လၢခရံာ်အမံၤ ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးစံးဆၢဆါခီၣ်ဆၢဆါဒ်မ့ၢ်ဒၣ်မၤအဲၣ်မူ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ အဝဲဒၣ်ကစၢ်သးအိၣ်ဒီးတၢ်ဖံးတၢ်မၤလၢကီၢ်ယပၣ် အဃ အဃိစးတၢ်အိၣ်ဝဲဒၣ်အစုဆၢဆါခီၣ်ဆၢဆါတုၤလၢထံသ့ၣ်တဖၣ်နုာ်အဃိ ဘါထုကဖၣ်လၢကစၢ်တကိးဒီးတၢ်ဆိၣ်ဂ့ၤကျဲ ဒီးဆိၣ်ဂ့ၤဒီးမၤစၢၤဘၣ်ဆၣ်မးခါရိၣ်အဝၤ ကစၢ်သးဘိ နဘျုးနဖှိၣ်အဝဲဒၣ်သ့ၣ်နီၣ်ဒီးအသးဂ့ၤဂ့ၤဘၣ်ဘၣ်လံ. အဃိအခိၣ်နူာ်အသွံၣ်ကၠီပာ် 10 တက့ၢ် ကဘျါက့ၤဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ကစၢ်သးဘိ ဒီပုၢ်ဝဲၢ်သ့ၣ်တဖၣ် ဘၣ်တြီဝဲဒၣ်အသွံၣ်လၢအမ့ၢ်ဒီပုၢ်ဝဲၢ်မုၢ်ဆံးဆံးမ့ၢ်ဂ့ၤ, ဒီပုၢ်ဝဲၢ်ဆၢန့ၢ်သးမူ ဖိမုၣ်ဆၢန့ၢ်သးမူအဂီၢ်မ့ၢ်ဂ့ၤ, ဒီးဖိမုၣ်တလံနၢ်ဖိဝဲဒၣ်အိၣ်ဃုန့ၣ်လံ ဘၣ်အိၣ်ထံလၢအကပၤလီၤ ဆိၣ်ဂ့ၤအီၤ. ဆိၣ်ဂ့ၤဘၣ်ဒီပုၢ်ဝဲၢ် Jenny Two အဝဲဒၣ်ကစၢ်အကပၤပူၤတခါအံၤ ကစၢ်မၤဘျါက့ၤဒ်န့ၣ်အသိး ဒီပုၢ်ဝဲၢ်ဒၣ်ရံ ကစၢ်သးဘိ နကဆိၣ်ဂ့ၤဘၣ်အဝဲဒၣ် မ့ၢ်အီၣ်ဆၣ်ဒီးဘီၣ်ထီၣ်က့ၤလၢအသွံၣ်အဃိ ဘါထုကဖၣ်အးလီၤတၢ်ခဲလၢာ်ဆူနၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပသ့ၣ်နီၣ်ဘါထုကဖၣ်စ့ၢ်ကီး ပကစၢ်ဘျုးဖှိၣ်အဃိ ပတံၤရှ့ၣ်ဝါ အဝဲဒၣ် အိၣ်ဆူၣ်ဖးဒိၣ်လံ နကဆိၣ်ဂ့ၤအီၤ နကတၢ်အံၣ်တၢ်ဘါ ဆိၣ်ဂ့ၤဘၣ်ပုၢ်ဒ့ Miriam ဖိဝဲဒၣ်အိၣ်ဒီးအစၢ်အံၤ တၢ်ဆူးတၢ်ဆါမၤတံာ်တာ်အီၤမ့ၢ်ဂ့ၤ, ဒ်န့ၣ်အသိး ဒီပုၢ်ဝဲၢ်မ့ၢ်လွံၢ်အူမ့ၢ်ဂ့ၤ, ဖံဖီမ့ၢ်ဂ့ၤ တကးဒံးဘၣ် ဖိကစၢၢ်အဝၤသးဘိလၢအအိၣ်ဒီးအပှံာ်တၢ်ဆူးတၢ်ဆါမၤတံာ်တာ်အီၤ, ဘါထုကဖၣ်စ့ၢ်ကီး ဒီပုၢ်ဝဲၢ်ဘျုးမူ ကစၢ်သးဝဲဒၣ်ကဒိးန့ၢ်တၢ်အဆၢဂ့ၤကတၢၢ်လၢတၢ် ဘၣ်ပျးဝဲဒၣ် biopsy စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ခီဖျိလၢထံကီၢ်တၢ်အိၣ်သးတမုာ်ဒံးအဃိ, ဘၣ်နုာ်ဝဲဒၣ် CDM သ့ၣ်တဖၣ် မ့ၢ်ဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ကိုယ်ပိုင်စီးပွားရေး လၢဖံးလၢမၤလၢထံဆၢကီၢ်ဆၢထံကီၢ်အကိးဒဲး ဆိၣ်ဂ့ၤအီၤ ဒီးတနီၤလၢတၢ်ဒိးကဘီ တနီၤလၢကစၢ်သးဘိယွၤ အိၣ်ဒီးတၢ်ဖံးတၢ်မၤစုာ်စုာ် ပအးလီၤလၢကစၢ်ယွၤ, ဆိၣ်ဂ့ၤဘၣ်ပှၤလၢအမၤသ့ၣ်မၤဝၣ်မၤကဆှီတၢ်ဖံးတၢ်မၤလၢထံကီၢ်တၢ်အိၣ်သးတၢ်လီၢ်တတီၤအံၤ နကဒီကဒၢဘၣ်ဆၣ်ဖိကီၢ်သူအကိၣ်ဆူၣ်ချ့ ပှၤမၤသကိးကိးဒဲးကအိၣ်ဒီးတၢ်ဂံၢ်တၢ်ဘါ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤထူစံးမၤဝဲကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒံးနတၢ်အိၣ်ဖှိၣ်တဖု စးထီၣ်လၢတၢ်အိၣ်ဖှိၣ်အခိၣ်ကမ့ၢ်ကစၢ်ခရံာ် ဒီးပကလဲၤသကိးတၢ်လၢတၢ်အဲၣ် အဒိၣ်ကတၢၢ်တနံၤအံၤ ပကအိၣ်သကိးသီသကိးလၢကစၢ်ယွၤသးလီပှၤလၢကစၢ်အပူၤ, ဒီးအဒိၣ်ကတၢၢ်ကစၢ်သးဘိ ဆိၣ်ဂ့ၤတၢ်မၢလီၤသရၣ်သရၣ်မုၣ်သ့ၣ်တဖၣ် သရၣ်ကျိာ်ဝါဒီးသရၣ်မုၣ်စ့ၢ်သ့ ဟံၣ်ဖိဃီဖိလၢလဲၤဟ့ၣ်လီၤသးလၢတၢ်မၢလီၤလၢအမ့ၢ်ဒီးအ့ယွၤလ့ သရၣ်မုၣ်လါပှဲၤဒီးကစၢ်သးဘိ သရၣ်ဘံၣ်ယၤမ့ၢ် ဒူၣ်ဖိထၢဖိသ့ၣ်တဖၣ်လၢဟ့ၣ်လီၤသးလၢကညီၢ်တ့ ဆိၣ်ဂ့ၤဘၣ်အီၤ, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပတၢ်သူၣ်ထီၣ်တဖျၢၣ်လၢကစၢ်သးဘိယွၤဧၢ နကတဲာ်ကတီၤတၢ်ဆိၣ်ဂ့ၤ, ဒီးကဝံၤဝဲဒၣ်ဂ့ၤဂ့ၤဘၣ်ဘၣ်လၢယွၤအလၤကပီၤအဂီၢ် မၤလၤကပီၤဒံးကစၢ်ယွၤအါထီၣ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်လၢပဘၣ်မၤသ့ၣ်တဖၣ်လၢနီၢ်သးတဖၣ်စ့ၢ်ကီး သိၣ်လိနဲၣ်ယုာ်ပှၤ, ပကလဲၤသကိးလၢတၢ်သးတဖျၢၣ်ဃီ, ဆိၣ်ဂ့ၤဘၣ်တဟါညါအံၤ ပအိၣ်ဒီး Bible study တၢ်မၤလိကစၢ်ယွၤကလုၢ်ကထါ ကမ့ၢ်တၢ်အဲၣ်ခီဖျိသးလၢနၤ ဒီးတကးဒံးဘၣ်ကစၢ်သးဘိယွၤ ဘါထုကဖၣ်ဆၢဂ့ၤဆၢဝါတနံၤအံၤ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ယွၤအမဲာ်ညါဒီး အးလီၤပသးလၢကစၢ်ယွၤအမဲာ်ညါ ကိးဒံနီၢ်ဂၤဒဲး ကစၢ်သးဘိတၢ်လိၣ်လၢအါန့ၢ်ဒံးတၢ်လၢပဃ့န့ၣ် အိၣ်ဝဲဒၣ်ဒီးပဝဲသ့ၣ်ကိးဂၤဒဲးလီၤ. ဆိၣ်ဂ့ၤဘၣ်သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်အဖုသရၣ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်မ့ၢ်ဂ့ၤ, ဆိၣ်ဂ့ၤဘၣ်ဖုဖိကစၢၢ်ပၢ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဖံဆါမ့ၢ်ဂ့ၤ, ကၣ်ကၠံပၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖံမ့ၢ်ရံၣ် တီကလုာ်ထူဖံ တံ ဆိၣ်ဂ့ၤဘၣ်ဖံအ့ဖြ့ၣ်မိၢ်မ့ၢ်ဂ့ၤ, ဖုသးရ့ၣ်ဘီပၢ်မ့ၢ်ဂ့ၤ, ဆိၣ်ဂ့ၤမၤစၢၤဘၣ်ဖံအဲလၣ်မိၢ်, ဒီးတကးဒံးဘၣ်တံၤသကိးဖါလ့မုၢ်ပှၢ်ပိာ်မုၣ်, ဆိၣ်ဂ့ၤဘၣ်စ့ၢ်ကီးဒံးဖီစီအဖံ, ညါဆၢအုၣ်ဖီမိၢ်သ့ၣ်တဖၣ်ဆိၣ်ဂ့ၤအီၤ, ကဘၣ်ဆိၣ်ဂ့ၤလၢနၤတကးဒံးဘၣ်ကစၢ်သးဘိယွၤ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဖံဝါ, အဝဲဒၣ်အိၣ် 100 တနံၣ်လံ ဆိၣ်ဂ့ၤဘၣ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်သိးဆိၣ်ဂ့ၤမၤစၢၤဘၣ်စ့ၢ်ကီးဖံမုၢ်မုၢ်ဝါမ့ၢ်ဂ့ၤ, ဖံကးရံၣ်ဖိမ့ၢ်ဂ့ၤ, တကးဒံးဘၣ်ဖံထူဂ့ၤ ဒီးတကးဒံးဘၣ်သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး အဒိၣ်ကတၢၢ်ဒီပုၢ်ဝဲၢ်သးမုာ်လၢအိၣ်လၢအီစထြ့လယါ, အဝဲသ့ၣ်ဟံၣ်ဖိဃီဖိတုၤခံထံၣ်တအိၣ်ဘၣ်ဒ်သိးသိးဒံးဘၣ် ဘါထုကဖၣ်စ့ၢ်ကီးကအိၣ်ဝဲဒၣ်တနံၣ်ဘျဲၣ်ဘျဲၣ်လံ. ကစၢ်သးဘိနာ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးအဝဲသ့ၣ်ကဘျါက့ၤ ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအိၣ်ဟုးအိၣ်သါသ့ၣ်တဖၣ် ပဒီပုၢ်ဝဲၢ် Victoria ပဒီပုၢ်ဝဲၢ် Crazy Paul သရၣ်မုၣ်ထံဆၢ ဒ်န့ၣ်အသိးကစၢ်သးဘိဆိၣ်ဂ့ၤဘၣ်သရၣ်မုၣ်နိၣ်ရံ ဒီးဖံဝဲကၠံဖိမုၣ် လီၤဆီဒၣ်တၢ်သရၣ်မုၣ်နိၣ်ရံ တလါညါအံၤ ကိၣ်ဖျဲၣ် နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသး ကထံၣ်ဘၣ်ဖိမဲာ်ပှဲၤတၢ်သးခုအီၤန့ၣ်တက့ၢ်. ဒီးတဘၣ်ဖိဆံးသ့ၣ်တဖၣ် က့ၤယၤသံးသူၣ်အူကူပျါဃိ ဖိဆံးသ့ၣ်တဖၣ်ဆါမးလီၤ. ဒီးတဒၢဝဲသ့ၣ်ကအိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤတနံၤအံၤပှၤလၢဘါသကိးတၢ်ဒီးပှၤလၢတနီၤနီၤ taxi အဝဲသ့ၣ်ဘါသကိးတၢ်ဒီးပှၤဝံၤ မၤစးထီၣ်တၢ်ဖံးတၢ်မၤ ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤအံၤခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ် နၤတၢ်နၢ်ဟူ ထးခိၣ်တၢ်စံးတၢ်ဒိး သးတၢ်ဆိကမိၣ် စုတၢ်ဖံးတၢ်မၤ ခီၣ်တၢ်ထွဲ ဒီးဒိၣ်ဒီးကစၢ်ကလုၢ်ကထါလၢသိၣ်လိပှၤအံၤ တနံၤအံၤပကမၤလိတၢ်လၢကစၢ်ယွၤအိၣ်ဒီးဟံးန့ၢ်နီၢ်ယိာ်ဘိလၢအဖှံဒီးလဲၤသကိးတၢ်လၢယွၤအလၤကပီၤန့ၣ်တက့ၢ်. ကစၢ်သးဘိယွၤတၢ်ဂ့ၤဝါမနုၤမးတအိၣ်ဒီးပှၤဘၣ်ဆၣ် ပအးလီၤတၢ်ခဲလၢာ်ဆူနၤ ဆိၣ်ဂ့ၤဘၣ်သူၣ်စၢ်သးဘီၣ်လၢဘၣ်တၢ်စၢဃာ်လၢတၢ်အီၣ်တၢ်အီ တၢ်စၢဃာ်မ့ၢ်ဂ့ၤ, တၢ်မုာ်ဖံးမုာ်ညၣ်တၢ်စၢဃာ်မ့ၢ်ဂ့ၤ, အဒိၣ်ကတၢၢ်ကစၢ်သးဘိယွၤ အဝဲသ့ၣ်ကထူၣ်ဖျဲးထီၣ်က့ၤ, ဒီးဒိးန့ၢ်က့ၤ ကျဲလၢကစၢ်ယွၤဆှၢအီၤ, ဒီးဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဒ်သိးကစၢ်သးအဝဲသ့ၣ်တဖၣ်ကနံၣ်ပှၤလၢအန့ၢ်သါဃုာ်ကစၢ်ယွၤ ဘီမုၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဃ့သကွံာ်ညါထီၣ်တၢ်လၢကစၢ်သးဘိယွၤအအိၣ်လီၤ. တၢ်ဂ့ၤတၢ်ဝါတမံၤမးတအိၣ်ဒီးပှၤလၢပကဃ့ကဘူးကလဲဘၣ်ဆၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အသွံၣ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အတၢ်ပှ့ၤက့ၤ အဃိကစၢ်သးဘိဆၢကတီၢ်ဒီးပကိးထီၣ်ဒီးကွၢ်ထီၣ်တၢ်သးကညီၤစ့ၢ်ကီးဒီးဘါထုကဖၣ် တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်. မ့မ့ၢ်တခီလၢတၢ်နာ်လၢတၢ်ထိၣ်ကစှၤလီၤပသးလၢကစၢ်ယွၤအမဲာ်ညါ ဒီးတၢ်လုၢ်ထီၣ်တၢ်ခဲလၢာ်ဆူနၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်ပှၤအကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, မ်အမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတမ့ၢ်နၤ. ပကဝံသးစူၤဂဲၤဆၢထၢၣ်သကိး. မ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်အံၤ, မ်ယွၤဒုးကပီၤထီၣ်က့ၤအဝဲသ့ၣ်တဖၣ်လၢအတၢ်မုၢ်လၢ်ဆူညါ, ဒီးယွၤအတၢ်ဃူတၢ်ဖိးအံၤကပၢၤက့ၤယွၤအပှၤဂီၢ်မုၢ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, လၢကစၢ်ကလုၢ်ကထါလၢစံးယအဲၣ်ပှၤလၢအဲၣ်ယၤ ပှၤလၢဃုယၤဂီၤဂီၤကထံၣ်န့ၢ်ယၤ, ဒီးယွၤအတၢ်ဘျုးတၢ်ဆိၣ်ဂ့ၤကလီၤဘၣ်လၢပပုၢ်ဒ့ခွါပျီလါလၢတနံၤအံၤချုးန့ၣ် နံၤအိၣ်ဖျဲၣ်ဆၢက့ၤ, ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤသ့ၣ်တဖၣ်ကိးဂၤဒဲးမ့ၢ်ဂ့ၤ, တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်တၢ်ဖံးတၢ်မၤတခါဒီးတခါမ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ်ဖဲတၢ်ရၤလီၤက့ၤတၢ်ကစီၣ်ဒီး ဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်ခဲလၢာ်မ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါလၢနၤ, တၢ်ခဲလၢာ်လၢပဘါထုကဖၣ်အံၤမ့ၢ်ဒၣ်ထဲပကၢၤက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ် လၢအစံးဝဲဒၣ်, ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်မ့ၢ်တၢ်အံၤကလီၤကဒုဘၣ်လၢယွၤအပှၤမုၣ်ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢမၤဒိၣ်ဒီးအီၣ်ဘၣ်ဒိၣ်, မၤဆံးဒီးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ ပကသးအံၤဆၢဂ့ၤဆၢဝါ ဒ့ခွါပျီ Happy birthday to you. Happy birthday to you. Happy birthday, dear Soplola. Happy birthday to you. May God bless you. May God bless you always. May God bless you always. May God bless you forever. May God bless you always. To you. Happy long life to you. Happy long life to your papa. Happy long life to you. မ်ယွၤဆိၣ်ဂ့ၤက့ၤ ပဒ့ခွါပျီလါ ဒီးပဒီပုၢ်ဝဲၢ်ကိးဒ်နီၢ်ဂၤဒဲး ထူထူတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ.